က့ၤဘၣ် အမဲရကၤအကီၢ်ခိၣ်ထီၣ်ဖဲလဲၣ်တဂၤလဲၣ်န့ၣ် မ့ၢ်တဖီၣ်လီၤစုဒီးအပၢ်ဘၣ်န့ၣ် ပထံၣ်ဘၣ်လၢအိၣ်ဝဲတကျၢၤဘၣ်. ပထံၣ်ဘၣ်လၢအပူၤကွံာ်န့ၣ် Abraham Lincoln တဖီၣ်လီၤစုတပၢ်ပၢ်ဘၣ်အဃိ ပှၤမၤသံဝံၤအီၤ, ဒီး Kennedy, John Kennedy, Robert Kennedy ဒီပုၢ်ဝဲၢ်ခံဂၤ, ပှၤခံဂၤအံၤန့ၣ်မ့ၢ်ဒၣ် Catholic လီၤ. ဘၣ်ဆၣ်တဖီၣ်လီၤစုတပၢ်ပၢ်ဘၣ်အဃိ ဘၣ်တၢ်မၤသံဝံၤအီၤ. အဃိ အမဲရကၤ president လၢခံသ့ၣ်တဖၣ်န့ၣ်န့ၣ် အဝဲသ့ၣ်တဖၣ် ထီဒါဝဲဒၣ်တဘူၣ်ဘၣ်. ဘၣ်ဖီၣ်လီၤစု ဖီၣ် ကၠဲးယၤဘၣ်ဖီၣ် တကၠဲးဘၣ်ဘၣ်ဖီၣ်လီၤ. ဒီးအဝဲသ့ၣ်တဖၣ်သ့ၣ်ညါဝဲဒၣ်တၢ်လၢအမၤဝဲန့ၣ် တဘၣ်ဘၣ်သနာ်က့ လၢထးခီ, တၢ်လၢထးခီမ့ၢ်နဲၣ်လီၤန့ၣ် အဝဲသ့ၣ်တဖၣ်သမၢဝဲတဘူၣ်ဘၣ်. မ့ၢ်သမၢန့ၣ်သံလီၤ. အဃိပသ့ၣ်ညါဖဲအံၤလၢ ပသ့ၣ်ညါဖဲအံၤလၢ အမဲရကၤန့ၣ် မ့ၢ်ဝဲဒၣ်တၢ်ဒုးတၢ်ဃိးကဒု လၢ Catholic Vatican သူဝဲဒၣ် ဒ်သိးကဆီၣ်ထွဲကမၤစၢၤအီၤဒီး ဒ် Great Controversy တဲဝဲအသိးန့ၣ် အမဲရကၤကမ့ၢ်ဝဲဒၣ်ထံကီၢ်အဆိကတၢၢ်တဘ့ၣ်လၢ စးထီၣ်သူဝဲဒၣ် Sunday law ဒီးဟီၣ်ခိၣ်ဒီဘ့ၣ်ညါကဖီၣ်ထီၣ်အခံ ကမၤဒ်ဝဲဒၣ်မၤအသိးလီၤ. ဘၣ်ဆၣ်ခဲအံၤပထံၣ်ဘၣ် တၢ်ထူသနူ တၢ်အလုၢ်အလၢ်သ့ၣ်တဖၣ်ဖျါထီၣ်ဝဲဒၣ်ဖဲအံၤ ခီဖျိလၢ COVID-19 vaccine အံၤန့ၣ် ပထံၣ်ဘၣ် ဟဲခီဖျိ UN Health Department ဒီး အမဲရကၤကဲပှၤဆီၣ်ထွဲဒီးပှၤမၤဝဲဒၣ် ဒီးပထံၣ်ဘၣ် တၢ်ပျၢ်လီၤတၢ်ဆါန့ၣ် တၢ်ဆါန့ၣ်အိၣ်လၢအမဲရကၤလီၤ. သနာ်က့ပျၢ်လီၤဆူတရူးကီၢ် ဒီးလဲၤ blame ဝဲဒၣ်တရူး တရူးဟီ န့ၣ် သမၢဝဲဒၣ်တမ့ၢ်သးဘၣ် မ့ၢ်စဲကဲတမ့ၢ်အီၤဘၣ်. သနာ်က့ပသ့ၣ်ညါ ပှၤသံလၢ COVID တၢ်ဆါအဆိကတၢၢ်တဂၤန့ၣ် အိၣ်လၢ North Carolina န့ၣ် ပှၤသုးဖိလၢအိၣ်လၢ North Carolina တခီန့ၣ်လီၤ. အဃိပသ့ၣ်ညါဖဲဒၣ်လၢတၢ်ဝဲအံၤ မ့ၢ်ဝဲဒၣ်တၢ်မၤတခါ လၢ တၢ်ဒုးတၢ်ဃိၤလၢခီၣ်ထံးတဒုမၤဝဲဒၣ် ခီဖျိ ကီၢ်စၢဖှိၣ် ကီၢ်အမဲရကၤကီၢ်စၢဖှိၣ် ဒီးအဝဲသ့ၣ်ခဲအံၤန့ၣ် ဒ်လံာ်လီၣ်ဖျါ 17 တဲဝဲအသိးန့ၣ် တၢ်ဒုးတၢ်ဃိၤလၢ နွံဒုဒုဒုတဟဲဒံးဘၣ်. ခဲအံၤအိၣ်လၢ ဃုဒုဒုဒုလၢမ့ၢ်ဝဲဒၣ်အမဲရကၤ မ့ၢ်နုာ်လီၤက့ အခိၣ်သးဃံနွံဖျၢၣ်တဖျၢၣ်န့ၣ် တုၤမ့ၢ်ဟဲဒီးကအိၣ်ဝဲတစိၢ်ဖိ, ဒီးပထံၣ်ဘၣ်ခဲအံၤန့ၣ် တၢ်မၤခဲလၢာ်လၢကဲထီၣ်သးခဲအံၤန့ၣ် ဟဲခီဖျိလၢ တၢ်ခိၣ်နွံဖျၢၣ်တဖျၢၣ် စးထီၣ်ဝဲဒၣ် ဘၣ်ဃးလၢ World Health Organization ဟဲတၢ်ဆူးတၢ်ဆါဝဲအံၤ ဟဲလၢ channel ဝဲအံၤလီၤ. သနာ်က့ ဘၣ်တၢ်ဆီၣ်ထွဲအီၤလၢ တၢ်ဒုးတၢ်ဃိၤ တၢ်ခိၣ်သးဃံ ဃုဖျၢၣ်တဖျၢၣ်လၢမ့ၢ်ဝဲဒၣ်ကီၢ်အမဲရကၤန့ၣ် အဃိတၢ်စံးပာ်ဘၣ်ဃးဒီး အမဲရကၤကီၢ်စၢဖှိၣ်အဂ့ၢ်န့ၣ် ပကမၤလိခဲအံၤ ဒီးပကသ့ၣ်ညါအါထီၣ်မတၤလဲၣ် ပှၤသကိးနီၤ. တချုးပလဲၤဆူညါဒံးဘၣ်န့ၣ် ပကဆူထီၣ်ပခိၣ် ဒီးပဃ့ဘါထုကဖၣ်ကစၢ်ယွၤ ဒ်သိးကစၢ်ယွၤသးစီဆှံကမၤတၢ်ဒီးပှၤလၢ တၢ်မၤလိဘျီညါ ဒ်သိးပကနၢ်ပၢၢ်ကစၢ်အကလုၢ်ကထါသ့ၣ်တဖၣ် သးအိၣ်န့ၢ်အီၤ, တိၢ်နီၣ်ဖံးဃာ်အီၤ, အိၣ်မူမၤပိာ်ထွဲအီၤ, ဒီးဒုးသ့ၣ်ညါပှၤကသ့အဂီၢ်လီၤ. ပၢ်သးဘိအိၣ်လၢမူခိၣ်ယွၤပကစၢ်ဧၢ, ပစံးဘျုးပစံးဘျုးဃိန့ၣ်မး, လၢကစၢ်ပာ်မူပှၤသ့ၣ်တဖၣ်, ဒီးကစၢ်ဟ့ၣ်ပှၤတၢ်ခွဲးယာ်လၢပကထံၣ်လိာ်သးဖိလံၤသ့ၣ်တဖၣ်လၢအိၣ်လၢ ကီၢ်အီစထြ့လယါမ့ၢ်ဂ့ၤ, လၢ ကီၢ်အဂၤဃၢၤအိၣ်တနီၤဒံး, လၢကီၢ်ပယီၤကအိၣ်တနီၤစ့ၢ်ကီး, ဒီးသုဟဲမၤလိသကိးတၢ် ဘၣ်ဃးလၢလံာ်လီၣ်ဖျါအဂ့ၢ်အံၤန့ၣ်လီၤ. လံာ်လီၣ်ဖျါခဲအံၤ ပမၤလိဝဲဒၣ် 13 ဖးထူ, ဒီးပကမၤလိဘၣ်တၢ်သ့ၣ်တဖၣ် ပနၢ်ပၢၢ်ကသ့အဂီၢ်န့ၣ်, ဒီးပသးကအိၣ်န့ၢ်အီၤ ဒီးပကမၤပိာ်ထွဲအီၤ ဒီးပကဒုးသ့ၣ်ညါပှၤကသ့အဂီၢ်န့ၣ် ပလိၣ်ဘၣ်သးစီဆှံတၢ်မၤစၢၤန့ၣ်လီၤ. အဂ့ၢ်လဲၣ်, လၢပဂံၢ်ဘါဒၣ်ဝဲ လၢပတၢ်သ့တၢ်ဘၣ်ဒၣ်ဝဲဒုး တၢ်တအိၣ်နီတမံၤဘၣ်. ဘၣ်ဆၣ်ခီဖျိလၢနသးစီဆှံမၤတၢ်ဒီးပှၤအံၤန့ၣ် ပစံးဘၣ်တဲဘၣ်ပှၤဆူညါခီသ့ဝဲဒၣ်န့ၣ်လီၤ. အဃိပၢ်ဧၢ, သးကညီၤပဝဲသ့ၣ်တဖၣ်ဒီး လုၢ်လီၤဘၣ်ကစၢ်သးစီဆှံလၢပဝဲသ့ၣ်တဂၤတဂၤပလိၣ်တက့ၢ်န့ၣ် မ့ၢ်တၢ်ဃ့ကညးနၤလီၤ. တၢ်ဘျုးတၢ်မၤလၢကစၢ်ဒိကနၣ်တၢ်ဃ့လၢပဃ့ခဲလၢာ်အဃိလီၤ. ပဃ့ဒၣ်အံၤ ပဒိးသန့ၤပသးလၢကစၢ်ဖိခွါယ့ၣ်ၡူးခရံာ်အမံၤလီၤ. ပၢ်သးစီဆှံလၢမူခိၣ်ယွၤပကစၢ်ဧၢ, အၤမ့ၣ်. 13 အဆၢဖိ 11 န့ၣ် ဖးထူန့ၣ် ပကစးထီၣ်ဖဲ 13 အဆၢဖိ 11 န့ၣ်, ဒီးယထံၣ်ဘၣ်တၢ်ဒုးတၢ်ဃိၤအဂၤတဒု ဟဲထီၣ်လၢဟီၣ်ခိၣ်လာ်, ဒီးအိၣ်ဝဲဒီးအနၢၤခံဘိ ဒ်သိဖိအသိး, ဒီးကတိၤတၢ်ဒ်ပယိၤအသိးန့ၣ်လီၤ. အနၢၤခံဘိဒ်သိဖိအသိး, ဒီးကတိၤတၢ်ဒ်သိးဖိအသိးန့ၣ်, ဒီးအဝဲအံၤနီၢ်နီၢ်ဃီန့ၣ် လၢစီၤယိၤဟၣ်ထံၣ်တၢ်အခါန့ၣ် ပထံၣ်ဘၣ်န့ၣ် ပနၢ်မံၤလၢကီၢ်အမဲရကၤသ့ၣ်တဖၣ်န့ၣ် လၢကီၢ်ယူရပၤဃီန့ၣ် တအိၣ်ဘၣ်, လၢကီၢ်အ့ရှါဃီန့ၣ်တအိၣ်ဘၣ်. အဃိသတး အဝဲသ့ၣ် အဝဲဒၣ်ကိးဝဲဒၣ်လၢသိဖိ, လံာ်စီဆှံကိးဝဲဒၣ်သိဖိန့ၣ်လီၤ. သနာ်က့ဒီးပသ့ၣ်ညါဝဲန့ၣ် ပကထံၣ်ဝဲဒၣ်လၢကီၢ်အမဲရကၤပူၤန့ၣ် အါဒၣ်တၢ်တက့ၢ်န့ၣ် အိၣ်ဒၣ်လၢ ပနၢ်မံၤသ့ၣ်တဖၣ် လၢနၢခံဘိန့ၣ်လီၤ. ပထံၣ်ဘၣ် အဃိပကစံးလၢ အမ့ၢ်ဝဲဒၣ် ပနၢ်မံၤသ့စ့ၢ်ကီး, သနာ်က့လံာ်စီဆှံကိးလၢသိဖိဒီးပကိးသိဖိလီၤ. ဖဲအံၤဖဲ 12 န့ၣ် အဆၢဖိ 12 န့ၣ် တဲဒၣ်, ဒီးမၤတၢ်လၢတၢ်ဒုးတၢ်ဃိၤအခီၣ်ထံးတဒုအစိကမီၤခဲလၢာ်, လၢမဲာ်ညါ မၢပှၤအိၣ်ဝဲလၢဟီၣ်ခိၣ်ချၢတဖၣ် ဘူၣ်ထီၣ်ဘါထီၣ်တၢ်ဒုးတၢ်ဃိၤ ခီၣ်ထံးတဒု လၢဘၣ်တၢ်ကျီအီၤတုၤကသံတ့ၢ် ဒီးဘျါက့ၤဝဲဒၣ်. တၢ်ဒုးတၢ်ဃိၤလၢခီၣ်ထံးလၢဘၣ်တၢ်ကျီ လၢနံၣ်ခရံာ်နံၣ် 1798 န့ၣ်, ဒီးဘျါက့ၤဝဲဒၣ်ဖဲ 1929 န့ၣ် လၢ Mussolini ဒီး Gestapo, Italy အစီၤပၤ Gestapo အဝဲသ့ၣ်တဖၣ် ဟ့ၣ်လီၤက့ၤအီၤတၢ်စိတၢ်ကမီၤဝဲန့ၣ်န့ၣ်လီၤ. ထံၣ်ဘၣ်, အဃိဘျါက့ၤဒၣ်ဖဲန့ၣ် ဒီးခဲအံၤဘျါဝဲဒၣ်တၢ်ပူၤလီၤန့ၣ် ဘူးကဘျါကလၢာ်လံ. ဟီၣ်ခိၣ်ချၢဒီဘ့ၣ်ညါ the world wonder after the beast, ဟီၣ်ခိၣ်ချၢဒီဘ့ၣ်ညါ ကမၢကမၣ်လၢဝဲဒၣ်တၢ်ဘျါက့ၤအဃိပိာ်အခံ, တၢ်ကမၢကမၣ်န့ၣ် ကမၢကမၣ် ဒီးကမၢကမၣ် အဝဲသ့ၣ်ကမၢကမၣ်ဆံးအါလဲၣ်န့ၣ် ပထံၣ်ဘၣ်ဝဲဒၣ်လၢ ပထံၣ်ဝဲဒၣ်လၢ အန့ၣ် ပှၤ ဟီၣ်ခိၣ်ချၢဒီဘ့ၣ်ညါ ပဒိၣ်ပပှၢ်သ့ၣ်တဖၣ် ရ့ဒီးအီၤ, ဒ်သိး အန့ၣ် Russia အပဒိၣ် ရ့ဒီးဝဲ ရ့ဝဲဒၣ်ဒီး ပပၢ်န့ၣ် ဒီးဝဲဒၣ်သ့ၣ်ညါဝဲဒၣ်ပပၢ်အတၢ်မၤသ့ၣ်တဖၣ်န့ၣ် တလီၢ်ဒီးပှၤတၢ်ဘူၣ်တၢ်ဘါခိၣ်နၢ်တၢ်မၤဘၣ်, ဒီးစးဒၣ်ဝဲစံးဒၣ် အဝဲအ plan သ့ၣ်တဖၣ်န့ၣ် ပမၤတ့ၢ်လံ, communism, socialism မၤတ့ၢ်လံသနာ်က့တကဲထီၣ်ဘၣ်. အဃိပပျၢ်လီၤကဒါက့ၤဒီး ပမၤကဒါက့ၤခဲအံၤန့ၣ် လၢအန့ၣ် တၢ်လဲၤတၢ်ကၤပပျၢ်လီၤဝဲဒၣ်ဒီးအဝဲသ့ၣ် မၤညီထီၣ်ဝဲဒၣ် ဒီးမၤဖှံထီၣ်ဝဲဒၣ် အဝဲသ့ၣ် communist အတၢ်အကျဲန့ၣ်လီၤ. ဘၣ်ဆၣ် Putin အနီၢ်ကစၢ်ဒၣ်ဝဲတဲဒၣ် ပမၤတ့ၢ်လံလၢအနံၣ်တဖၣ်န့ၣ်လံသနာ်က့တကဲထီၣ်ဘၣ်ခဲအံၤ အဝဲကမၤဒီး ဘၣ်ဆၣ်အဝဲဒၣ် တဲဝဲသနာ်က့ဒ်န့ၣ်သနာ်က့ အဝဲဒၣ်လဲၤဒီးအိၣ်သကိးပပၢ် အဃိန့ၣ် အဝဲဒၣ်မုၢ်လၢ်ဝဲဒၣ်လၢ အဝဲဒၣ်ဒီးကီၢ်ယူရပၤမုၢ်နုာ်တခီန့ၣ် ကဖီၣ်လီၤက့ၤစုကန့ၢ်အဂီၢ် လၢဟီၣ်ခိၣ်ချၢတၢ်ဃူတၢ်ဖိးအဃိ အဝဲသ့ၣ် အဝဲဒၣ်ဖီၣ်လီၤစုဒီးပပၢ်န့ၣ် ဒ်သိး ကဖီၣ်လီၤစုဒီးကီၢ်ယူရပၤမုၢ်နုာ်တခီကန့ၢ်အဂီၢ်န့ၣ် အဝဲဒၣ် မ့ၢ်ဝဲဒၣ် Eastern Pact လၢမ့ၢ်ဝဲဒၣ်ကီၢ်ယူရပၤမုၢ်ထီၣ်တခီ ဒီးမုၢ်နုာ်တခီန့ၣ် ကဖီၣ်လီၤစုကန့ၢ်အဂီၢ် ကမၤသကိးတၢ်ကန့ၢ်အဂီၢ် ပှၤကိးဝဲဒၣ်ကွၢ်စိဃီၤဝဲဒၣ် world peace, world peace ဒီးပှၤကိးဝဲဒၣ်ကွၢ်စိဝဲဒၣ် one world government န့ၣ် ကမၤတၢ် ဒီးကကဲထီၣ်အသးဒ်လဲၣ်န့ၣ် သနာ်က့ဒီးပထံၣ်ဘၣ်ဝဲဒၣ် ကွၢ်ဝဲဒၣ် ဘၣ်ဆၣ်လံာ်စီဆှံဒုးတဲပာ်စၢၤဝဲဒၣ်လီၤ. လီၣ်ဖျါ 17 န့ၣ် ကတိၤတၢ်ဘၣ်ဃးဒီး စီၤပၤအဂၤ 10 လၢ တန့ၢ်ဒံးဘၣ်ဘီမုၢ်န့ၣ် လၢပၢဝဲဒၣ်ဒီးတၢ်ဒုးတၢ်ဃိၤန့ၣ် ကသးဟ့သဲသဲမုာ်တဲဒၣ်, ဒီးကဒုးအိၣ်ဘ့ၣ်ဆ့အီၤ ဒီးကမၤသံအီၤလီၤ. အဃိပသ့ၣ်ညါဖဲလၢအကတၢၢ်န့ၣ်ဒုး တၢ်ထီဒါလီၤ. ဒီးလံာ်စီဆှံတဲ ဒ်လံာ်စီဆှံတဲအသိးန့ၣ် အဝဲသ့ၣ်ပၢသကိးတၢ် တနၣ်ရံၣ်လီၤ. ဘၣ်ဆၣ်တချုးတနၣ်ရံၣ်ဝဲန့ၣ်ဘၣ်ဒံးဘၣ်န့ၣ် ပကဘၣ်လဲၤခီဖျိတၢ်နးတၢ်ဖှီၣ်ဝဲန့ၣ် မ့တမ့ၢ်ဘၣ်လၢသးစီဆှံအိၣ်ဒီးပှၤဘၣ်ဒီး ပလဲၤခီဖျိတန့ၢ်ဘၣ်, ပလဲၤ ပဆၢထၢၣ်တကျၢၤဘၣ်န့ၣ် အဃိ ဆၢကတီၢ်ခဲအံၤမ့ၢ်ဆၢကတီၢ်လၢပကဘၣ်ကတဲာ်ကတီၤပသး လၢယွၤအသးစီဆှံကမၤတၢ်ဒီးပှၤအဂီၢ်န့ၣ်, မ့ၢ်ကွၢ်ဖဲအံၤဖဲ 13 န့ၣ် ဒီးမၤတၢ်ပနီၣ်လီၤလးဖးဒိၣ်တုၤဒၣ်လဲာ်, အဒုးဟဲလီၤမ့ၣ်အူလၢမူခိၣ်ဆူဟီၣ်ခိၣ်ချၢပှၤကညီ, မူခိၣ်ဆူဟီၣ်ခိၣ်ချၢလၢပှၤကညီအမဲာ်ညါန့ၣ်လီၤ. အဃိန့ၣ် တၢ်ဒုးတၢ်ဃိၤဒုန့ၣ် အဝဲသ့ၣ်မၤတၢ်န့ၣ် တၢ်ဒုးတၢ်ဃိၤအဂီၢ်ဝဲန့ၣ် ကမၤတၢ်လီၤလး တၢ်လီၤလးကမၤအသး, မၤဘျါပှၤဆါတၢ်လီၤလးလၢပှၤသမၢတသ့ဘၣ်, သမၢတသ့ဘၣ်သ့ၣ်တဖၣ်န့ၣ် ကမၤအသး ဒ်သိးဝဲဒၣ်လၢခံဝဲဒၣ် အဝဲဒၣ်စ့ၢ်ကီးကမ့ၢ်ဝဲဒၣ်အဆီၣ်ထွဲစ့ၢ်ကီးတၢ်ဒုးတၢ်ယၤလၢခီၣ်ထံးတဒုတဲဒၣ်. အဃိဖဲအံၤန့ၣ် ပထံၣ်ယၤခဲအံၤလၢ တၢ်ဒုးတၢ်ယၤခီၣ်ထံးတဒုန့ၣ် ဟူလီၤလၢဘျါက့ၤဝဲဒၣ်န့ၣ် ဘျါဘူးကတုာ်လံလီၤ. ယဲဒ်ယတၢ်နၢ်ပၢၢ်အသိးန့ၣ် တုၤလီၤလၢ one world money system, one world digital money မ့ၢ်ကဲထီၣ်လံန့ၣ်ဒီး ခီန့ၣ် အဝဲဒၣ်ဖီၣ်ဃံးတၢ်န့ၣ်မူနီၢ်လီၤ. အီၤနုၤကလဲာ်ပသ့ၣ်ညါလီၤ. တုၤမ့ၢ် one world ပထံၣ်ဘၣ် တၢ်တိာ်ပာ်ဝဲဒၣ် new world government တၢ်တိာ်ပာ်န့ၣ် ဖဲနံၣ်တဘ့ၣ်အံၤ 2022 ဒီးခဲအံၤတုၤလီၤလၢလါ September န့ၣ် အဝဲသ့ၣ်က bankrupt ဒီးလၢခံန့ၣ် ကန့ၣ် loan သ့ၣ်တဖၣ်န့ၣ် ကပျၢ်ဝဲခဲလၢာ်လီၤ. ဒီးပထံၣ်ဘၣ် အဝဲသ့ၣ်ကဖီၣ်ဃံးထီၣ်ဝဲဒၣ် ကသံၣ်ကသီသ့ၣ်တဖၣ် ပှၤသူၣ်က့သးပှၢ်သ့ၣ်တဖၣ်န့ၣ် တန့ၢ်ဘၣ်ကသံၣ်ကသီဒီးကသံဝဲဒၣ် ခီန့ၣ် တဲဒၣ်ကမၤသံပှၤသူၣ်က့သးပှၢ်သ့ၣ်တဖၣ် World Medication န့ၣ် အဝဲသ့ၣ်တဖၣ်က ပ့ၣ်ပ့ၣ်ဝဲဒၣ် ကတြီဃာ်ဝဲဒၣ်. အဃိပသ့ၣ်ညါဖဲလၢ ကျဲအိၣ်ထဲတဘိလၢပကပူၤဖျဲးဒီး တၢ်တြီဃာ်တၢ်ကသံၣ်ကသီဝဲသ့န့ၣ်မ့ၢ်ဒၣ် ဟးက့ၤကဒါဆူ health reform, ဟးဆှဲးတၢ်ဖံးတၢ်ညၣ်, ဒီးဟးဆှဲး တၢ်အီၣ်တၢ်အီလၢ အိၣ်ဒီးသိချါအါသ့ၣ်တဖၣ်, အဆၢအါသ့ၣ်တဖၣ်, ဒီးတၢ်အကၠီၣ်တၢ်အခွဲးတၢ်အသိသ့ၣ်တဖၣ်, ဒီးတၢ်ဟဲဟီသ့ၣ်တဖၣ်, ဒီးတၢ်သ့ၣ်တဖၣ်အံၤ, တၢ်သ့ၣ်တဖၣ်အံၤန့ၣ် မၤစၢ်လီၤဝဲဒၣ်ပ alkaline လၢအိၣ်လၢပပူၤ, alkaline acid balance မ့ၢ်တဘၣ်လီၤသးဘၣ်န့ၣ် ပဆိးက့လီၤ. အဃိပ alkaline မ့ၢ်အါန့ၣ် တၢ်အိၣ်ဆူၣ်အိၣ်ချ့လီၤ. ဒ်သိး alkaline ကအါအဂီၢ်န့ၣ် ပကဘၣ် ဖီၣ်က့ၤတၢ်အီၣ်လၢ တၢ်ဖံးတၢ်ညၣ်သ့ၣ်တဖၣ်န့ၣ် ဖျါဝဲအီၤမ့ၢ် ဒီးတၢ်ဒိးတၢ်လၣ်လၢအါ, တၢ်ဆၢသ့ၣ်တဖၣ်ဖျါဝံၤအီၤ, ဒီးတၢ်ဟီသ့ၣ်တဖၣ်, တၢ်အသိချါသ့ၣ်တဖၣ်န့ၣ် အီၣ်ကၢ်လီၤ. ခဲအံၤပထံၣ်ဘၣ် ပှၤလၢအ malnutrition န့ၣ် အါဒၣ်တက့ၢ် ပှၤလၢအအီၣ်တၢ်ဝံတၢ်သိတၢ်ဘဲတၢ်ဆၢသ့ၣ်တဖၣ်, တၢ်ဖံးတၢ်ညၣ်သ့ၣ်တဖၣ်, ပှၤဖှီၣ်ဖိယာ်ဖိ malnutrition န့ၣ် အိၣ်ဒၣ်တကးလီၤ. ပထံၣ်ဘၣ်အီၤန့ၣ်လဲၣ် ပှၤသုးဖိလၢအအီၣ်တၢ်ဒိးတၢ်လၣ်အါသ့ၣ်တဖၣ်န့ၣ် တ malnutrition နီတဂၤဘၣ်. တမံၤညါပသ့ၣ်ညါဘၣ် အဝဲအံၤမ့ၢ်ဒၣ်ကျဲတဘိလၢ ယွၤအကျဲဝဲအံၤမ့ၢ်ကျဲတဘိလၢကမၤစၢၤပှၤဒ်သိးပသုတဘၣ် သန့ၤပသးလၢကသံၣ်ကသီသ့ၣ်တဖၣ်ဒီး ပှၤမ့ၢ်မၤတဲာ်နာ်က့ကသံၣ်ကသီအကျဲသနာ်က့ ပှၤမ့ၢ်တြီတၢ်သနာ်က့န့ၣ်ဒီး ပသ့ၣ်ညါဖဲအံၤလၢ ပကိၢ်တၢ်ဂီၤတၢ်အလီၢ်တအိၣ်ဘၣ်. ထဲတၢ်စူၢ်တၢ်နာ်လၢယွၤယ့ၣ်ၡူးခရံာ်ယွၤအပူၤ, ဒီးတၢ်ထုကဖၣ်ဒီး အီထံလၢအါ eight laws of health ပမ့ၢ် follow ပမ့ၢ်ပိာ်ထွဲအခံန့ၣ် တၢ်ဆူၣ်တၢ်အိၣ်ဆူၣ်အိၣ်ချ့န့ၣ်လီၤ. အဃိ Mrs White ကတိၤတၢ်ဘၣ်ဃးတၢ်ဂ့ၢ်ဝဲလၢ health reform န့ၣ် ကကတဲာ်ကတီၤပှၤလၢခရံာ်တၢ်ဟဲက့ၤခံဘျီတဘျီအဂီၢ်န့ၣ်လီၤ. အဃိဝဲအံၤ ပကဆိကမိၣ်ထံအီၤဆၢကတီၢ်ဘၣ်လံခဲအံၤန့ၣ်, ပဆိကမိၣ်ထံအီၤဆၢကတီၢ်ဘၣ်လံ health reform, exercise, အီထံလၢအါ, သးန့ၢ်ကလံၤလၢအဂ့ၤ, အီၣ်တၢ်အီၣ်လၢအဂ့ၤ, တၢ်အီၣ်ခဲလၢာ်တမ့ၢ်တၢ်အီၣ်ဘၣ်. လံာ်စီဆှံစံးဒၣ် ပကမ့ၢ်ပှၤသ့ၣ်တဖၣ်လၢ အီၣ်တၢ်အီၣ်လၢ ကဲအံၤကဲဘါလၢပဂီၢ်, တၢ်အီၣ်ခဲလၢာ်တမ့ၢ်တၢ်အီၣ်လၢကဲအံၤကဲဘါလၢပဂီၢ်ဘၣ်. ဝံၣ်ထးခိၣ်, ဘဲ, ဟဲဟီ, သနာ်က့န့ၣ်ဒီး တကဲတမ့ၢ်တၢ်အီၣ်လၢအဂ့ၤခဲလၢာ်ဘၣ်န့ၣ်, တၢ်အီၣ်လၢအဂ့ၤန့ၣ် တၢ်အီၣ်လၢ မ့ၢ်ဝဲဒၣ် တၢ်ဒိးတၢ်လၣ်သ့ၣ်တဖၣ်, alkaline အါသ့ၣ်တဖၣ်န့ၣ်လီၤ. အဃိတမံၤညါအံၤ အဝဲမ့ၢ်ဒၣ်ကျဲတဘိ လၢတၢ်လီၤလးသ့ၣ်တဖၣ်လၢကမၤအသးလၢ တၢ်ဆၢကတီၢ်ဝဲသ့ၣ်တဖၣ်န့ၣ် ပကဘၣ်ကွၢ်ဆၢၣ်မဲာ်, ဒီးတၢ်လီၤလးလၢကမၤအသးသ့ၣ်တဖၣ်အံၤန့ၣ် ပသမၢတသ့ဘၣ်န့ၣ်, သနာ်က့ခီဖျိလၢပှၤယွၤပှၤဂီၢ်မုၢ်သ့ၣ်တဖၣ်န့ၣ် ပလီၢ်အသးလၢ lifestyle အဃိန့ၣ်ဒီး တၢ်လီၤလးကမၤအသးစ့ၢ်ကီးလၢတၢ်ဆိးက့မံနီၤတအိၣ်ဘၣ်န့ၣ်, အဝဲမ့ၢ်ဒၣ်တၢ်တခါန့ၣ် ကဲကလံၤကွၢ်ဖဲဆၢဖိ 14 န့ၣ်, ဒီးမ့ၢ်တၢ်ပနီၣ်လီၤလးလၢတၢ်ဟ့ၣ်အမၤဝဲ ကမၤတၢ်လီၤလးဖးဒိၣ်, ဒီးတၢ်ပနီၣ်လီၤလးဝဲအံၤအဃိ လၢတၢ်ဒုးတၢ်ယၤအဃိ မဲာ်ညါအဃိဒီးတဲဒီး အဝဲန့ၣ်မ့ၢ်ဒၣ်အမဲရကၤကမၤတၢ်လီၤလးဝဲအံၤ, လီန့ၢ်ပှၤအိၣ်ဝဲလၢဟီၣ်ခိၣ်ချၢဒီးမၤလိာ်ပှၤအိၣ်ဝဲလၢဟီၣ်ခိၣ်ချၢ, ဒ်သိးအကတ့တၢ်ဒုးတၢ်ယၤအဃိလၢအဘၣ်တၢ်ကျီအီၤလၢနးလၢမူခိၣ်တဒုန့ၣ်, ဒီးမူဝဲတဒုန့ၣ်အဂီၢ်လီၤ. အဃိန့ၣ် လၢတၢ်တီတၢ်လိၤ တၢ်နးတၢ်လီၤလးဝဲအံၤမၤသးဝံၤလီၤခံဒီး Sunday law န့ၣ် ကပိာ်ထီၣ်ခံန့ၣ်, Sunday law ကပိာ်ထီၣ်ခံန့ၣ် တမ့ၢ်ယိပသ့ၣ်ညါ, ဖဲလၢအဝဲအံၤမ့ၢ်ဒၣ်တၢ်လၢကမၤအသးလၢလံာ်စီဆှံတဲဝဲဒၣ် တၢ်လီၤလိၢ်လီၤလးသ့ၣ်တဖၣ် လၢတၢ်ကတၢၢ်ဆၢကတီၢ်န့ၣ် သမၢတသ့ဘၣ်န့ၣ်, Spirit, Mrs White ကတိၤတၢ်ပာ်ဟီတၢ်ဂ့ၢ်ဝဲဒီးစံးဝဲဒၣ်, လၢတၢ်ကတၢၢ်ဆၢကတီၢ်မုၣ်ကီၤလံၢ်အစုကဝဲၤဒိၣ်ကတၢၢ်န့ၣ် မ့ၢ်ဝဲဒၣ်မတၤလဲၣ်, Sabbath တခါ, ဒီး spiritualism တခါလီၤ. ပထံၣ်ဘၣ်ခဲအံၤလၢ television အပူၤ, video အပူၤ, ဒီးလၢ တၢ် bioscope တၢ်အပူၤန့ၣ် ပထံၣ်ဘၣ် တၢ်ဂီၤမူသ့ၣ်တဖၣ်အပူၤန့ၣ် အဝဲသ့ၣ် advertise ဝဲဒၣ် spiritualism ခီဖျိလၢပှၤသံကလၤသ့ၣ်တဖၣ်, တၢ်မူခးသ့ၣ်တဖၣ်, ဒီးတၢ်လီၤလးသ့ၣ်တဖၣ်, တၢ်သ့ၣ်တဖၣ်န့ၣ် အါမးန့ၣ်, အဃိပသ့ၣ်ညါဖဲအံၤလီၤ. အဝဲအံၤမ့ၢ်ဒၣ်တၢ်တခါလၢအဝဲသ့ၣ်သူဝဲဒၣ်န့ၣ် မ့ၢ်ကွၢ်ဖဲအဆၢဖိ 15 န့ၣ်, ဒီးတၢ်ဟ့ၣ်လီၤအီၤဒ်သိး အကဟ့ၣ်လီၤတၢ်ဒုးတၢ်ဃိၤအဂီၢ်န့ၣ် လၢအသးသမူ ဒ်သိးတၢ်ဒုးတၢ်ဃိၤခီၣ်ထံးတဒု ကဟ့ၣ်လီၤတၢ်ဒုးတၢ်ဃိၤခံဒု အဂီၢ်တဒုန့ၣ် လၢတၢ်စိတၢ်ကမီၤ ဒ်သိးတၢ်ဒုးတၢ်ဃိၤန့ၣ် တၢ်ဒုးတၢ်ဃိၤအဂီၢ်န့ၣ် ကကတိၤတၢ်စ့ၢ်ကီး, ကတိၤတၢ်ဒ်သိး တၢ်ဒုးတၢ်ဃိၤခီၣ်ထံးတဒုအသိး, ဒီးမၤတၢ်ဒ်သိးတၢ်မၤသံပှၤလၢအတဘူၣ်ထီၣ်ဘါထီၣ်တၢ်ဒုးတၢ်ဃိၤအဂီၢ်ဘၣ်ခဲလၢာ်န့ၣ် ကမၤသံ, ပထံၣ်ဘၣ်ခဲအံၤ အမဲရကၤပဒိၣ်ပှၤသ့ၣ်တဖၣ်ကတိၤတၢ်န့ၣ် ပထံၣ်ဘၣ် ဒူမး, ဒူမး, ဒီးမၤန့ၢ်ဆူၣ်တၢ်လီၤ. ဒီးသိဖိကတိၤတၢ်လၢတၢ်န့ၣ် ပယိၤတၢ်ကတိၤ, သိဖိတကတိၤတၢ်လၢသိဖိလီၤ, မ့ၢ်ကတိၤတၢ်ဒ်ပယိၤအသိးန့ၣ်လီၤ. ဒီးမၢန့ၢ်ပှၤခဲလၢာ်ဒီဒိၣ်ဒီဆံး ကမၤန့ၢ်ဆူၣ်ပှၤလၢခံက့ၤန့ၣ်, ဒီးပှၤအထူးအတီၤသ့ၣ်တဖၣ်, ပှၤအဖှီၣ်အယာ်သ့ၣ်တဖၣ်, ယတဲသုခီဖျိလၢ အန့ၣ် economic ဟးဂီၤန့ၣ် ပှၤဖှီၣ်ယာ်သ့ၣ်တဖၣ်န့ၣ် ဖှီၣ်လီၤ. ဖှီၣ်နးထီၣ်ဒီး ပှၤထူးပှၤတီၤကဖှီၣ်လီၤ. ပှၤလီၤဆီဒၣ်ပှၤ middle class ဒီး ပှၤလၢအီၣ်လါလဲသ့ၣ်တဖၣ်န့ၣ် အဝဲသ့ၣ်တဖၣ် စ့တအိၣ်လၢကအီၣ်လါလဲလၢၤဘၣ်, ပှၤတအိၣ်လၢကဟ့ၣ်လါလဲလၢၤဘၣ်, ပှၤဖှီၣ်ဝဲယာ် ပှၤကဲဒိၣ်သ့ၣ်တဖၣ်စ့ၢ်ကီးဖှီၣ်လီၤယာ်လီၤအဃိ တၢ်တိာ်ပာ်အဝဲသ့ၣ်တဖၣ်န့ၣ် တနံၣ်သီတဘ့ၣ်အပူၤအဆၢကတီၢ်န့ၣ် bankruptcy လၢ bank, bankruptcy လၢ factory သ့ၣ်တဖၣ် ကအိၣ်ထီၣ်ဝဲဒၣ်လၢတၢ်လီၢ်ကိးပူၤဒီး business ခဲလၢာ်က bankrupt အဝဲသ့ၣ်တၢ်တိာ်ပာ်ဝဲန့ၣ် ဒီးမ့ၢ်ဟ့ၣ်ခွဲးကဲထီၣ်လီၤတၢ်ဝဲ အဝဲသ့ၣ်တၢ် တုၤမ့ၢ်တ bankrupt လၢန့ၣ်ဒီးန့ၣ် တၢ်မၤတအိၣ်လၢၤဘၣ်ဒီး အဝဲသ့ၣ် control ဝဲန့ၣ်လီၤ. အဃိ control ဝဲဒၣ်ပှၤအထူးအတီၤမ့ၢ်ဂ့ၤ, ပှၤအဖှီၣ်အယာ်မ့ၢ်ဂ့ၤ, ဒီးပှၤသဘျ့မ့ၢ်ဂ့ၤ, ဒီးပှၤကဲကုၢ်မ့ၢ်ဂ့ၤ, လၢအစုထွဲလိၤမ့ၢ်ဂ့ၤ, လၢအမဲာ်တူၢ်ခိၣ်မ့ၢ်ဂ့ၤ, ကဒိးတၢ်ပနီၣ်တမံၤ ဒီးဒ်သိးပှၤလၢတၢ်ဒုးတၢ်ဃိၤတၢ်ပနီၣ်မ့ၢ်ဂ့ၤ, အမံၤမ့ၢ်ဂ့ၤ, အမံၤတၢ်ဂ့ၢ်မ့ၢ်ဂ့ၤ တအိၣ်ဘၣ်ဒီး အပှ့ၤတၢ်ဆါတၢ်သုတသ့တဂ့ၤလီၤ. အဃိန့ၣ် တုၤမ့ၢ်လၢ world currency န့ၣ် ကဲထီၣ်လံ န့ၣ်ဒီး ထံကီၢ်တဘ့ၣ်ဒီးတဘ့ၣ် currency န့ၣ် ပှၤတသူလၢၤဘၣ်. န့ၣ်ဒီးပစ့ကၤ ကလီၤမၢ်ဖဲန့ၣ်လီၤ. ဒီးပမ့ၢ်တဒိကနၣ်တၢ်ဘၣ်န့ၣ် ပစ့ ပတန့ၢ်ဘၣ် စ့လၢပကပှ့ၤတၢ် ပကဆါတၢ်ဘၣ်. ပကပှ့ၤအီၤတၢ်ပတန့ၢ်ဘၣ်. အဝဲအံၤမ့ၢ်ဒၣ်တၢ်လၢပကဘၣ်လဲၤခီဖျိဝဲဒၣ် အဃိ Mrs White ဟ့ၣ်ကူၣ်ဝဲဒၣ်ဖဲအံၤလၢ ပကဘၣ်အိၣ်လၢ up country ဒီးသူၣ်အီၤဖျးအီၤဒၣ်ဝဲန့ၣ်လီၤ. လၢယတၢ်ဟ့ၣ်ကူၣ်န့ၣ်မ့ၢ်ဒၣ် သူၣ်အီၤဖျးအီၤဒၣ်ဝဲ, ပသူၣ်ဘုသူၣ်ဟုမ့ၢ်တသ့မ့ၢ်တကဲဘၣ်န့ၣ် သူၣ်လီၤတၢ်တံာ်တၢ်ဘိသ့ၣ်တဖၣ် ဒ်သိး ဘီးက့ၣ်တံၢ်မ့ၢ်ဂ့ၤ, မဃၢတံၢ်မ့ၢ်ဂ့ၤ, အလူတံၢ်မ့ၢ်ဂ့ၤ, ဒီးဒ်သိး တကွံသ့ၣ်သၣ်မ့ၢ်ဂ့ၤ, ညီန့ၣ် နဲၣ်သၣ်မ့ၢ်ဂ့ၤ, တကွံသၣ်မ့ၢ်ဂ့ၤ, သူၣ်လီၤလၢ တၢ်လီၢ်သ့ၣ်တဖၣ်န့ၣ် ဒီးဟံးဃာ်အီၤဒီးပအီၣ်ဒၣ်အိၣ်လီၤ. တကွံတကွံန့ၣ် အီၣ်သံသိးသ့, အီၣ်မံသ့, အီၣ်ဒ်စ့ၢ်ကီးအထူၣ်သ့, ပထံၣ်ဘၣ်န့ၣ်လီၤ. အဝဲကဲသူၣ်ကဲသး ပကအိၣ်တစိၢ်ဖိလီၤ. ပကဘၣ်မၤအီၣ်ကအံၤန့ၣ် ပက boycott ပှၤန့ၣ် တစိၢ်ဖိဒီး death sentence တမ့ၢ်လီၤဘျီန့ၣ် အိၣ်ခူသူၣ်လီၤန့ၣ် ယွၤကကွၢ်ထွဲက့ၤပှၤလီၤ. ယွၤကအံးလီၤကွၢ်လီၤပှၤလီၤ. ပကဘၣ်ကွၢ်လီၤပသးတစိၢ်ဖိ, ဖဲပကွၢ်လီၤသးတစိၢ်ဖိဆၢန့ၣ် ပကဘၣ်မ့ၢ်စ့ၢ်ကီးပှၤသ့ၣ်တဖၣ်လၢကတိၤတၢ်လၢကစၢ်ယွၤအဂီၢ်, တမ့ၢ်လၢပကအိၣ်ခူသူၣ်ဒီးလီၤမၢ်လၢတၢ်ခဲကျါန့ၣ်ဘၣ်. မ့ၢ်တခီ ပကလဲၤအိၣ်လၢတၢ်ခဲကျါဖံးအီၣ်မၤအီၣ်ဖဲန့ၣ်ဒီး ပကဟဲဆူဝ့ၢ်ပူၤဒီး ပကမၤဒ်စီၤဃိၣ်နိၣ်လၢညါခီအသိး, စီၤဃိၣ်နိၣ်န့ၣ် အိၣ်လၢ up country သနာ်က့ဝဲဒၣ်လဲၤဆူဝ့ၢ်ပူၤဒီးစံၣ်တဲၤလီၤတၢ်ကိးနံၤဒဲးလီၤ. စီၤနိအၤစ့ၢ်ကီးဒ်န့ၣ်လီၤ. အဃိပသ့ၣ်ညါဖဲ ပကဘၣ်မၤဒံးတၢ်ဒံး, ပတဘၣ်အိၣ်ခူသူၣ်ဘၣ်. တၢ်မၤအိၣ်လၢပစုပူၤလၢပကဘၣ်မၤဝံၤဒ်န့ၣ်လီၤ. အဃိ ဖဲ Sunday law ဟဲထီၣ်စ့ၢ်ကီး Mrs White ဟ့ၣ်ကူၣ်ပှၤလၢ ပကဘၣ် ပမ့ၢ်အိၣ်ဘှံးလၢမုၢ်နွံနံၤန့ၣ် ပှၤက fine ပှၤ, ပှၤကပာ်ဒံးပာ်ကမၣ်ပှၤန့ၣ်လီၤ. ဘၣ်ဆၣ် လၢမုၢ်ဘှံးနံၤန့ၣ် ပအိၣ်လၢဟံၣ်လၢဃီ, ဘၣ်ဆၣ်လၢမုၢ်ခီၣ်ထံးနံၤန့ၣ် ပကဘၣ်လဲၤဘါတၢ်န့ၣ် ပှၤကမၢဆူၣ်ပှၤစ့ၢ်ကီး, ဒီးပမ့ၢ်လဲၤဘါတၢ်ဒီးပှၤလၢမုၢ်ခီၣ်ထံးနံၤန့ၣ် ပတဲဘၣ်ပှၤလၢကစၢ်ကလုၢ်ကထါသ့လီၤ. အဃိ Mrs White ဟ့ၣ်ကူၣ်ဝဲဒၣ် လဲၤဘါတၢ်လၢပှၤသကိး, ဒီးတဲဘၣ်ပှၤလၢအိၣ်ဘှံးနံၤအဂ့ၢ် ဒ်သိးပှၤဖဲန့ၣ်ကသ့ၣ်ညါ, ပှၤလၢအိၣ်လၢမုၢ်ခီၣ်ထံးနံၤသ့ၣ်တသ့ၣ်ညါဘၣ်. အဃိဒ်သိးတၢ်ဝဲအံၤပမၤကသ့အဂီၢ်န့ၣ် ပကဘၣ်န့ၢ်ဘၣ်တၢ်စဲပနီၣ်ဃာ် လၢဆၢကတီၢ်ခဲအံၤန့ၣ်လီၤ. ပထံၣ်ဘၣ်ခဲအံၤကစၢ်ခရံာ် မၤတၢ်စံၣ်ညီၣ်ဒီးစဲပနီၣ်ဃာ် ပှၤကညီသ့ၣ်တဖၣ်န့ၣ်လီၤ. အဃိ ပမ့ၢ်တမ့ၢ်ပှၤသ့ၣ်တဖၣ်လၢ ပျဲသးစီဆှံမၤတၢ်ပှၤ, မၤတၢ်ဒီးပှၤဘၣ်ဒီးဆီၣ်လီၤပသးဒီး တဲလီၤကျဲၤလီၤပတၢ်ကမၣ်ဒီး လၢကစၢ်အမဲာ်ညါဘၣ်ဒီး ပန့ၢ်ဘၣ်တၢ်ပျၢ်ကမၣ်တသ့ဘၣ်, ပန့ၢ်ဘၣ်တၢ်စဲပနီၣ်ဃာ်တသ့ဘၣ်, ပန့ၢ်ဘၣ်သးစီဆှံတသ့ဘၣ်န့ၣ်လီၤ. အဃိဆၢကတီၢ်ခဲအံၤလီၤ မ့ၢ်ဆၢကတီၢ်လၢပကဘၣ်မၤန့ၢ်သးစီဆှံတၢ်, ပမ့ၢ်န့ၢ်ဘၣ်ဒီး ဖဲပှၤဂၤဟ့ၣ်လီၤကွံာ်တၢ်စူၢ်တၢ်နာ်အခါ ပကဆၢထၢၣ်တ့ၢ်န့ၣ်လီၤ. အဃိမ်ပလီၢ်သးနီၤ, တၢ်န့ၣ် တၢ်ဒူတၢ်ဃိၤတဒုန့ၣ် ဟဲထီၣ်လၢဟီၣ်ခိၣ်, ဟီၣ်ခိၣ်လာ် တၢ်ဒူတၢ်ဃိၤခံဒုတဒုအံၤ, ဒုတဒုအံၤ တၢ်ထံၣ်န့ၢ်အီၤလၢ ဟဲထီၣ်လၢဟီၣ်ခိၣ်လာ် ကီၢ်လဲၢ်လၢဝံအကလုၢ်ကထါအပူၤ ဒိလီၤဝဲဒၣ် ပှၤကလုာ်ပှၤဒူၣ်ကတိၤတၢ်အကျိာ် လီၣ်ဖျါ 17 အဆၢဖိ 15 န့ၣ်, ဒီးတၢ်ဒူတၢ်ဃိၤခံဒုတဒုလၢဟဲထီၣ်လၢဟီၣ်ခိၣ်လာ်အံၤန့ၣ် ဒိလီၤဝဲဒၣ် ဒိလီၤဝဲတၢ်လီၢ်လၢ ပှၤတအိၣ်အါဘၣ်အလီၢ်, တမ့ၢ်လၢကီၢ်ယူရပဘၣ်, ကီၢ်ယူရပပှၤအိၣ်အါလီၤလီၤ. အဃိကဘၣ်မ့ၢ်ဒၣ်ကီၢ်အမဲရကၤလီၤ. ခံခါတခါန့ၣ် ဟဲထီၣ်လၢတၢ်ဒူတၢ်ဃိၤလၢအဘၣ်တၢ်ကျီတဒု ဝံၤအလီၢ်ခံလီၤ. ဖဲ 1798 န့ၣ် ကီၢ်အမဲရကၤကီၢ်စဲၣ်ဖိဘၣ်တၢ်ပာ်ပနီၣ်ဒ်သိးထံကီၢ်တဘ့ၣ်အသိး အဝဲဒၣ်ဟဲထီၣ်ဝဲတၢ်ဆၢကတီၢ် ဟဲဒိၣ်ထီၣ်ဝဲဒၣ် စးထီၣ်ဖဲန့ၣ် ဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီး ဖရၣ်စ့ၣ်ပဒိၣ် ပာ်ပနီၣ်ဝဲဒၣ်လၢကီၢ်အမဲရကၤကဲထီၣ်ထံကီၢ်တဘ့ၣ်လံ, ဖဲလၢ 1989 န့ၣ်လီၤ, 98 န့ၣ်လီၤ. တၢ်ဒူတၢ်ဃိၤခံဒုတဒုအံၤန့ၣ် ကဟဲထီၣ်ဝဲဒၣ်လၢတၢ်ဒူတၢ်ဃိၤလၢ တၢတဒုလၢအဘၣ်တၢ်ကျီအီၤ ဝံၤလီၢ်ခံန့ၣ် လံာ်လီၣ်ဖျါတဲဝဲဒၣ်န့ၣ်လီၤ. တၢ်ဒူတၢ်ဃိၤတၢတဒုန့ၣ် မ့ၢ် Papacy ဘၣ်တၢ်ကျီအီၤလၢ 1798 နံၣ်အဃိ တၢ်ဒူတၢ်ဃိၤခံဒုတဒုအံၤ ကဘၣ်ဟဲထီၣ်ဝဲဒၣ် ဆၢကတီၢ်တဂ့ၢ်တဝီအဝဲန့ၣ်လီၤ. တဲကလံၤ သၢန့ၣ် အိၣ်ဒီးအနၢၤခံဘိ လၢအလီၤဂာ်ဒီးသိဖိ, သိဖိလၢဝံကလုၢ်ကထါအပူၤန့ၣ် ဒိလီၤဝဲဒၣ်ယ့ၣ်ၡူးခရံာ်န့ၣ်, နၢၤလၢဝံကလုၢ်ကထါအပူၤန့ၣ် ဒိလီၤဝဲဒၣ် တၢ်ပၢတၢ်ပြးအစိကမီၤစီၤပၤန့ၣ်လီၤ. ဒၤနံးယ့လး 7 အဆၢဖိ 24 န့ၣ်, တၢ်စိတၢ်ကမီၤအသီအဝဲအံၤန့ၣ် ကဟဲထီၣ်ဝဲဒၣ်လၢပှၤတအိၣ်အါဘၣ်အလီၢ် ဖဲနံၣ် 1798 န့ၣ် တဂ့ၢ်တဝီန့ၣ်န့ၣ်, ဒီးကပၢတၢ်လၢတၢ်သိၣ်တၢ်သီလၢ အလီၤဂာ်ဒီးခရံာ်အတၢ်သိၣ်တၢ်သီ ခံခါအဖီခိၣ်န့ၣ်လီၤ. သီခံခါအဖီခိၣ်န့ၣ်လီၤ. တၢ်သီခံခါ လၢမ့ၢ်ဒၣ် လံာ်စီဆှံသီ လံာ်စီဆှံလီၢ်လံၤတကတြူၢ်န့ၣ် ခိၣ်သလုးတအိၣ်လၢအလိၤဘၣ်. တၢ်စိတၢ်ကမီၤဝဲအံၤန့ၣ် တမ့ၢ်စီၤပၤဘၣ်, presidents တၢ်ပၢတၢ်ပြးဝဲအံၤ, ထံကီၢ်တဘ့ၣ်အံၤန့ၣ် အနၢၤခံဘိ တအိၣ်ဒီးခိၣ်သလုးဒ်နၢၤအဘိ 10 လၢအအိၣ်လၢ တၢ်ဒူတၢ်ဃိၤခီၣ်ထံးတဒုအလိၤဘၣ်. ခိၣ်သလုးဒိလီၤဝဲဒၣ် တၢ်ကဲစီၤပၤ, အဃိထံကီၢ်ဝဲအံၤန့ၣ် တအိၣ်ဒီးစီၤပၤဘၣ်, ဘၣ်ဆၣ်အိၣ်ဒီးအကီၢ်ခိၣ်န့ၣ်လီၤ, president န့ၣ်လီၤ. ယဲၢ်န့ၣ် မၤတၢ်ဒ်တၢ်ဒူတၢ်ဃိၤခီၣ်ထံးတဒုအစိကမီၤအသိး, ထံကီၢ်အသီတဘ့ၣ်အံၤန့ၣ် ကဲထီၣ်ထံကီၢ်လၢအိၣ်ဒီးအစိကမီၤလၢဟီၣ်ခိၣ်ဒီဘ့ၣ်ညါ, ဒီးကမၤတၢ်ဒ်တၢ်ဒူတၢ်ဃိၤခီၣ်ထံးတဒုအသိး, အိၣ်ဒီးအစိကမီၤလၢကမၤန့ၢ်ဆူၣ်ဟီၣ်ခိၣ်ဒီဘ့ၣ်ညါ ဒ်သိးအကဘါထီၣ်တၢ်ဒူတၢ်ဃိၤခီၣ်ထံးတဒု, ထံကီၢ်ဝဲအံၤ ကီၢ်အမဲရကၤအံၤန့ၣ် ကမၤန့ၢ်ဆူၣ်ဟီၣ်ခိၣ်ဒီဘ့ၣ်ညါ ဒ်သိးကဘါထီၣ် ကပိာ်ဝဲဒၣ်တၢ်ဒူတၢ်ဃိၤခီၣ်ထံးတဒု တၢ်နဲၣ်လီၤကျဲခဲလၢာ်လီၤ. တၢ်ဒူတၢ်ဃိၤခီၣ်ထံးတဒုနဲၣ်လီၤဝဲဒၣ်ခီဖျိလၢ United Nations, ခဲအံၤပထံၣ်ဘၣ် COVID-19 vaccine န့ၣ် မၤတၢ်နဲၣ်လီၤအီၤလၢ WHO လၢ UN တခီန့ၣ်လီၤ. ဒီးပထံၣ်ဘၣ်အဃိပထံၣ်ဘၣ် ပှၤဘါယွၤဂ့ၤ ပှၤတဘါယွၤဂ့ၤ, communist ဂ့ၤ, democracy ဂ့ၤဂ့ၤန့ၣ် မၤပိာ်ထွဲလဲၤကၠီ ဘၣ်န့ၣ်ဟဲခီဖျိလၢ ဟီၣ်ခိၣ်ဒီဘ့ၣ်ညါကီၢ်စၢဖှိၣ်အအိၣ်အဃိန့ၣ်လီၤ. အဃိဒၣ်ဝဲအံၤမ့ၢ် လီၤလးဒိၣ်မး, လီၤကဟုကညီၢ်ဒိၣ်မး, တၢ်ထံၣ်တဒ်သိးဘၣ်သနာ်က့ မၤတၢ်တမံၤဃီလီၤ. Communist အထံကီၢ်န့ၣ် မၤန့ၢ်ဆူၣ် ဒ်သိးပှၤကဆဲး, မ့ၢ်နီၢ်လၢ democracy ဝဲန့ၣ် တဲန့ၢ်ဆူၣ် ဒ်သိးပှၤကဆဲး, တဲဒၣ် တဲဝဲဒၣ်လဲၣ်, ပတမၢန့ၢ်ဆူၣ်သုဆဲးဘၣ်သနာ်က့ သုကဘၣ်ဆဲး တၢ်ကတိၤဝဲအံၤန့ၣ် လီၤဆိကမိၣ်က့ၤ, ပတမၢန့ၢ်ဆူၣ်ဘၣ်သနာ်က့ သုကဘၣ်ဆဲး, တမံၤညီဂ့ၤ, အဝဲမ့ၢ်ဒၣ်တၢ်လၢမၤအသး, ဒီးပှၤဆၢထၢၣ်ဝဲဒၣ် အိၣ်ဝဲဒၣ်အါဂၤလီၤ. ယွၤအသိဖိလၢအိၣ်လၢသိကရၢဂၤဘၣ်ဆၢထၢၣ်ဝဲဒၣ် ဖဲပှၤမနုၤနုၤဖိသ့ၣ်တဖၣ်, ပှၤမနုၤဖိလီၢ်ခၢၣ်သးသ့ၣ်တဖၣ်န့ၣ် ဟ့ၣ်လီၤအသးအခါန့ၣ်, ပှၤလၢအိၣ်လၢတၢ်ချၢသ့ၣ်တဖၣ်ဆၢထၢၣ်ဒူဒူန့ၣ်လီၤ. တမံၤညီဂ့ၤပသ့ၣ်ညါ, တၢ်ဒုးတၢ်ခိၣ်ခံဒူတဒူအတၢ်အုၣ်အသးန့ၣ်, ကီၢ်အမဲရကၤကီၢ်စၢဖှိၣ်အံၤ မ့ၢ်ထံကီၢ်ထဲတဘ့ၣ်ဧိၤ လၢအဘၣ်ထွဲလိာ်အသးဒီးတၢ်ဂ့ၢ်ယဲၢ်မံၤ လၢပမၤလိတ့ၢ်အဂ့ၢ်န့ၣ်လီၤ. ထံကီၢ်တဘ့ၣ်အံၤ တဘၣ်တၢ်သူၣ်ထီၣ်အီၤလၢတၢ်မၤနၢၤ လၢတၢ်ဒုးတၢ်ယၤ ဒ်ထံကီၢ်လၢကီၢ်ယူရပၤအသိးဘၣ်. မ့မ့ၢ်တခီန့ၣ် ဒိၣ်ထီၣ်ဝဲဒၣ်တစုဒု လၢဟီၣ်ခိၣ်အသီ လၢပှၤတအိၣ်အါဘၣ်အလီၢ် လၢအကဲထီၣ်ဝဲဒၣ်ထံကီၢ်တဘ့ၣ်လၢနံၣ် 118, 18th century တဂ့ၢ်တဝီန့ၣ်လီၤ. ဒီးထံကီၢ်လၢအအိၣ်လၢတၢ်စံၣ်စိၤတဲစိၤအပူၤတဖၣ်လၢအဟ့ၣ်တၢ်သဘျ့လၢတၢ်ပၢတၢ်ပြးဒီးတၢ်ဘူၣ်တၢ်ဘါန့ၣ် တအိၣ်နီတဘ့ၣ်ဘၣ်, အိၣ်ဒၣ်ထဲကီၢ်အမဲရကၤတဘ့ၣ်ဧိၤန့ၣ်. ကီၢ်အမဲရကၤဘၣ်ခဲအံၤပတဲတၢ်သ့ဒံး, ပှၤတဲတၢ်တၢ်ဘူၣ်တၢ်ဘါအဂ့ၢ်န့ၣ် လၢလာ်လီၤ ပှၤတဟံးမူ ပှၤတဟံးတၢ်ရ့အါလၢၤဘၣ်. ဘၣ်ဆၣ်မုၢ်တနံၤန့ၣ် တၢ်ခွဲးယာ်သ့ၣ်တဖၣ်အံၤ ကဘၣ်တၢ်ထုးကွံာ်အီၤခဲလၢာ်န့ၣ်, constitution ကဘၣ်တၢ်ဆီလဲကွံာ်အီၤ, ခီဖျိတၢ်မၤအသးသ့ၣ်တဖၣ် တၢ်လီၤဒိသးဝံၤ တၢ်ကီတၢ်ခဲ တၢ်နးတၢ်ဖှီၣ် တၢ်အၢတၢ်သီအါထီၣ်, တၢ်သ့ၣ်တဖၣ်အံၤအဃိ တၢ်ဆူးတၢ်ဆါသ့ၣ်တဖၣ်အါထီၣ်အဃိန့ၣ် မုၢ်တနံၤန့ၣ် ကဘၣ်တၢ်ထုးကွံာ်အီၤ ဖဲအံၤစံးဒၣ် ထံကီၢ်တဘ့ၣ်န့ၣ် စီၤပၤတအိၣ်ဘၣ်, အိၣ်ဒၣ်ကီၢ်ခိန့ၣ်လီၤ. ထံဖိကီၢ်ဖိန့ၣ် အါထီၣ်ဝဲဒၣ်လၢခံကယီကယီဒီး သုးသံၣ်တၢ်ဂံၢ်တၢ်ဘါအါထီၣ်ဝဲဒၣ် ကယီကယီလၢနံၣ်ကယၤလၢအပူၤကွံာ်, ဒီးခဲကနံၣ်အံၤန့ၣ် ထံကီၢ်လၢထူးတီၤဒီးအိၣ်ဒီးအစိကမီၤလၢဟီၣ်ခိၣ်ဒီဘ့ၣ်ညါ မ့ၢ်ဝဲဒၣ်ကီၢ်အမဲရကၤန့ၣ်လီၤ. ပတဲလၢထံကီၢ်ထူးတီၤသနာ်က့ အဝဲဒၣ်အိၣ်ကမၣ်ဒံး Vatican ဒံး, World Bank, IMF န့ၣ် အမဲရကၤအိၣ်ကမၣ်ဒီဒူၣ်ဒံး, ဘၣ်အမဲရကၤဖိအကမၣ်န့ၣ် အိၣ်ဖျဲၣ်လီၤထံးခီန့ၣ် ကမၣ်အိၣ်လၢကီၢ် လၢနါဒ့န့ၣ် ကသးပူတပၢၢ်ဘၣ်လီၤ. ကီၢ်အီစထြ့လယါတလီၤဆီဘၣ်, ကီၢ်ကိးဘ့ၣ်ဒဲးလီၤ. မုၢ်အိၣ်ဝဲတနံၤလၢအဆိအချ့အံၤလီၤ. အဝဲသ့ၣ်တဖၣ်ကမၤဝဲဒၣ်လဲၣ်, ယိၤတဲဒၣ်ပျိးနံၣ်, ခီန့ၣ် တဃ့က့ၤနၤနကမၣ်လၢၤဘၣ်. ကပျၢ်ဝံၤနကမၣ်, တၢ်ပျၢ်ဝံၤတၢ်ကမၣ်, Jubilee, တၢ်ပျၢ်ဝံၤတၢ်ကမၣ်အနံၣ် ကမၤဝဲဒၣ်. ဒီးပှၤမ့ၢ်ပျၢ်နတၢ်ကမၣ်န့ၣ် နကစံးပှၤ thank you လီၤ. နကစံးဘျုးစံးဖှိၣ်ပှၤဒီး ပှၤတဲနၤနကမၣ်လီၤ. ပှၤတဲနၤနကမၣ်လီၤ. ဘၣ်လဲၣ် တၢ်ပှၤပျၢ်နကမၣ်လၢာ်ကၠီဒီး ကီၢ်အမဲရကၤခဲအံၤကသါတပၢၢ်ဘၣ် အကမၣ်န့ၣ်, ကီၢ်အီစထြ့လယါကသါတပၢၢ်ဘၣ်အကမၣ်, စ့ပှ့ၤဒိၣ် သနာ်က့ကသါတပၢၢ်ဘၣ်အကမၣ်အဃိန့ၣ်, ကီၢ်အမဲရကၤစ့ပှ့ၤဒိၣ် သနာ်က့ကမၣ်အဃိန့ၣ် သါတပၢၢ်ဘၣ်. ဒီးပှၤမ့ၢ်ပျၢ်က့ၤနကမၣ် နကမၣ်နတဘၣ်ဟ့ၣ်လၢၤဘၣ်န့ၣ် နကဘၣ်တဲ thank you လီၤ. နဘၣ်စံးဘျုးစံးဖှိၣ်တၢ်လီၤ. ဒီးပှၤမ့ၢ်တဲတၢ်နမၤမၤအီၤလီၤ. အဝဲအံၤတၢ်ကမၣ်အသး တုၤမ့ၢ်လၢစ့သ့ၣ်တဖၣ် တၢ်ဒဲးတၢ်ကးဟးဂီၤဒီးစ့သ့ၣ်တဖၣ် အပှ့ၤကလံၤတအိၣ်လၢၤဘၣ်န့ၣ် နကဟ့ၣ်က့ၤစ့ နစ့ နကဟံးစ့ဖဲလဲၣ်နကဟ့ၣ်က့ၤ, ပမ့ၢ်ပျၢ်တဘၣ် တလိၣ်ဟ့ၣ်က့ၤဘၣ် တလိၣ်ဘၣ်, မၤလၢသီ မၤဆူညါအီၣ်ဆူညါန့ၣ်ဒီး နကဘၣ်စံးဘျုးစံးဖှိၣ်အီၤလီၤ. တြူာ်တၢ်ဒ်ပယိၤအသိးန့ၣ် အခီပညီမ့ၢ်မနုၤလဲၣ်. သိဖိဒိလီၤဝဲဒၣ်ခရံာ်, ပယိၤဒိလီၤဝဲဒၣ်မုၣ်ကီၤလံၢ်. ဒ်ဝံအကလုၢ်ကထါတၢ်စံးပာ်အသိးန့ၣ်, ကအိၣ်ဝဲတနံၤလၢကီၢ် မုၢ်ကဝဲတနံၤ, မုၢ်ကဝဲတနံၤလၢကီၢ်အမဲရကၤ ကညိကွံာ်တၢ်လီၤဂာ်ဒီးသိဖိ, အဃိန့ၣ်တၢ်သဘျ့တအိၣ်လၢၤဘၣ်. တၢ်လီၤဂာ်သိဖိအလုၢ်အလၢ်န့ၣ် ကညိကွံာ်ဝဲဒၣ်, ဒီးကလီၤဂာ်က့ၤဒီးပယိၤ, တိၢ်တၢ်မၤန့ၢ်ဆူၣ်တၢ်, ပယိၤအလုၢ်အလၢ်ကအိၣ်ထီၣ်လၢအဝဲဒၣ်အလုၢ်အလၢ်အပူၤ, ဒီးတၢ်ဝဲအံၤန့ၣ် ကမၤအသးဒ်လဲၣ်န့ၣ် လံာ်စီဆှံဟ့ၣ်ပှၤတၢ်ဂ့ၢ်ယဲၢ်မံၤန့ၣ်, တၢ်ဂ့ၢ်တၢတမံၤ, တြူာ်တၢ်ဒ်ပယိၤအသိး, ကီၢ်လံာ်လီၣ်ဖျါအဆၢ 13 အဆၢဖိ 11 န့ၣ်, ဒီးယထံၣ်တၢ်ဒိၣ်တၢ်ခိၣ်အဂၤတဒု ဟဲထီၣ်လၢဟီၣ်ခိၣ်ချၢ ဟီၣ်ခိၣ်လာ်ဒီးအိၣ်ဝဲဒီးအနၢၤခံဘိ ဒ်သိအသိးဒီးကတိၤတၢ်ဒ်ပယိၤအသိးန့ၣ်လီၤ. တၢ်ဂ့ၢ်တၢတမံၤ, တိၤတၢ်ဒ်ပယိၤအသိးန့ၣ် အမဲရကၤကီၢ်စၢဖှိၣ်အံၤ အိၣ်ဒီးတၢ်သိၣ်တၢ်သီလၢဆီၣ်ထွဲတၢ်ဘူၣ်တၢ်ဘါ တၢ်သဘျ့န့ၣ်လီၤ. ပှၤကိးဂၤဒဲးအိၣ်ဒီးတၢ်သဘျ့ လၢကစံးကတိၤတၢ်န့ၣ်လီၤ. ဘၣ်ဆၣ် မူကအိၣ်ဝဲတနံၤလၢအဝဲသ့ၣ်ကထီဒါတၢ်သဘျ့အဝဲအံၤ, ဒီးဒုးအိၣ်ထီၣ်တၢ်သိၣ်တၢ်သီလၢအမၤကီထီၣ်မၤဃံထီၣ် တၢ်ဘူၣ်တၢ်ဘါတၢ်သဘျ့န့ၣ်လီၤ. တၢ်ဘူၣ်တၢ်ဘါတၢ်သဘျ့ ဟးမၤဝဲဒၣ် မဟါကဖဲလၢတၢ်ဆါနးထီၣ်ဝဲဒၣ်, ပှၤတဘၣ်လဲၤဘါတၢ်လၢကၠိသရိာ်ပူၤလၢၤဘၣ်. ဒီးခဲအံၤ မၤစၢ်လီၤဝဲတကဲး, ဘၣ်ဆၣ် လၢခံက့ၤန့ၣ်ဒီး ကမၤဆူၣ်ထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်ခံခါတခါ, ကမၤဆူၣ်ထီၣ်တၢ်ဘူၣ်တၢ်ဘါ, လီၣ်ဖျါ 13 အဆၢဖိ 12 န့ၣ်, ဒီးမၤတၢ်လၢတၢ်ဒူတၢ်ဃိၤခီၣ်ထံးတဒု အစိကမီၤခဲလၢာ် အမဲာ်ညါဒီး မၢပှၤအိၣ်ဝဲလၢဟီၣ်ခိၣ်ချၢတဖၣ် ဘူၣ်ထီၣ်ဘါထီၣ်တၢ်ဒူတၢ်ဃိၤခီၣ်ထံးတဒုလၢအဘၣ်တၢ်ကျီဒီးတုၤအကသံဒံး ဒီးဘျါက့ၤဒုန့ၣ်လီၤ. ကီၢ်အမဲရကၤကမၢန့ၢ်ဝဲဒၣ်ပှၤမၤပိာ်ထွဲ ပထံၣ်ဘၣ် Vatican အတၢ်နဲၣ်လီၤန့ၣ်လီၤ. ကမၤဆူၣ်ပှၤဒ်သိးပကဘူၣ်ထီၣ်ဘါထီၣ် တၢ်ဒူတၢ်ဃိၤလၢခီၣ်ထံးတဒုတဲဒၣ်, မ့ၢ်တၢ်လီၤမၢကမၣ်အလီၢ်လၢ အမဲရကၤကီၢ်စၢဖှိၣ်ကမၤဃံးထီၣ်တၢ်ဘူၣ်တၢ်ဘါ လၢပှၤကဘၣ်ဘါထီၣ်တၢ်ဒူတၢ်ဃိၤလၢအခီၣ်ထံးတဒုလၢအမ့ၢ်ပပၢ်န့ၣ်လီၤ. ခီန့ၣ် ပကဘၣ်မၤဒ်ပပၢ်တဲပှၤအသိးလီၤ. ဖဲန့ၣ်ကဲထီၣ်တဘျီလံ, ဖဲနံၣ်ခရံာ်နံၣ် 538 တုၤလၢ 1798 န့ၣ် ဒီးခဲအံၤကကဲထီၣ်သးတဘျီဒီးန့ၣ်, ဒီးအမဲရကၤကဆီၣ်ထွဲအီၤတၢ်မၤဝဲအံၤ, ဒီးတၢ်မၤဆူၣ်မၤစိးဝဲအံၤန့ၣ် တမ့ၢ်ထဲလၢကီၢ်အမဲရကၤတဘ့ၣ်ဘၣ်, ကလဲၤအသးလၢဟီၣ်ခိၣ်ဒီဘ့ၣ်ညါ, ဒီးကဘၣ်တၢ်ဆီၣ်ထွဲအီၤလၢအမဲရကၤကီၢ်စၢဖှိၣ်အံၤန့ၣ်လီၤ. ကဲကလံၤ, တၢ်ဂ့ၢ်သၢခါတခါ, လီန့ၢ်ပှၤလၢတၢ်မၤတၢ်လီၤလး, တၢ်လီၤလးကမၤအသး, ခဲအံၤန့ၣ် အိၣ်သနာ်က့တၢ်အါခဲအံၤန့ၣ် ကအါန့ၢ်လီၤဒီး ပသမၢတသ့လၢၤဘၣ်. အဃိကစၢ်ခရံာ်တဲဒၣ် သုမ့ၢ်ပှၤတဲသုကစၢ်ခရံာ်အိၣ်ဖဲန့ၣ်, တၢ်လီၤလးမၤသးဖဲန့ၣ် လဲၤဒီးကွၢ်တဂ့ၤ, နကွၢ်န့ၣ် နဘျါလီၤ. လဲၤဒီးကွၢ်တဂ့ၤ. ဖဲဆၢဖိ 13 န့ၣ်တဲဒၣ်, ဒီးမၤတၢ်ပနီၣ်လီၤလးဖးဒိၣ်တုၤဒၣ်လဲာ် အဒုးဟဲလီၤမ့ၣ်အူလၢဟီၣ်ခိၣ်ဆူ မ့ၣ်အူလၢမူခိၣ်ဆူဟီၣ်ခိၣ်ချၢလၢပှၤကညီအမဲာ်ညါန့ၣ်လီၤ. တၢ်လီၤလးကမၤအသး ကဒုးဟဲလီၤမ့ၣ်အူ, မ့ၣ်အူဒိးလီၤဝဲဒၣ်သးစီဆှံန့ၣ်လီၤ. သးစီဆှံအဘျးဟဲလီၤဝဲဒၣ်န့ၣ် ကလံၤန့ၢ်ပှၤဂီၢ်မုၢ်တဖၣ်လၢတၢ်မၤလီၤလးသ့ၣ်တဖၣ် တဲဒၣ်, အခီပညီမ့ၢ်ဝဲဒၣ်မုၣ်ကီၤလံၢ် ကမၤတၢ်လီၤလးဖးဒိၣ် ခီဖျိတၢ်အိၣ်ဖှိၣ်သ့ၣ်တဖၣ်လၢအအိၣ်လၢအမဲရကၤကီၢ်စၢဖှိၣ်ဒ်သိး ကဒုးကမၢကမၣ်ဟီၣ်ခိၣ်ဒီဘ့ၣ်ညါလၢပှၤတၢ်ဆီၣ်ထွဲအဝဲသ့ၣ်အတၢ်ဘူၣ်တၢ်ဘါတၢ်သိၣ်တၢ်သီ, အဝဲဒၣ်ကမၤတၢ်လီၤလးတုၤဒၣ်လဲာ် တုၤဒုးဟဲလီၤမ့ၣ်အူလၢမူခိၣ်ဆူဟီၣ်ခိၣ် မူခိၣ်ဆူ ဟီၣ်ခိၣ်လၢမူခိၣ်, မ့ၣ်အူလၢမူခိၣ်ဒိးလီၤဝဲဒၣ် သးစီဆှံအတၢ်မၤ, ဖဲလံာ်မၤတၢ်အဆၢဒိၣ် 2:3-4 န့ၣ် သးစီဆှံ, ပကိးလၢသးစီဆှံလီၤ. သနာ်က့သးဝဲန့ၣ်ဟဲလၢ ဒုၣ်ဒါအိၣ်တခီန့ၣ်လီၤ. မုၣ်ကီၤလံၢ် ကမၤဒိးသးစီဆှံခီဖျိ ကမၤတၢ်လီၤလးတဖၣ်, ပှၤအါဂၤကဘၣ်တၢ်လံၣ်န့ၢ်အီၤ လီန့ၢ်အီၤ ဒီးကဆီၣ်ထွဲမၤစၢၤတၢ်ဘူၣ်တၢ်ဘါတၢ်သိၣ်တၢ်သီလၢ ကဘၣ်တၢ်ဆီၣ်ထွဲအီၤလၢ ဖ့ပစံးပပၢ်န့ၣ်လီၤ. ပထံၣ်ဘၣ် တၢ်လီၤလးဝဲန့ၣ် မုၣ်ကီၤလံၢ်ကသူဝဲဒၣ် Protestant ကရၢကရိသ့ၣ်တဖၣ်လၢ အအိၣ်ဘှံးလၢမုၢ်ခီၣ်ထံးနံၤသ့ၣ်တဖၣ်, ဒီးတၢ်လီၤလးကကဲထီၣ်လၢတၢ်အိၣ်ဖှိၣ်သ့ၣ်တဖၣ်န့ၣ်စုပူၤ, ဒီးအဝဲသ့ၣ်ကသိၣ်ကမၣ်သီကမၣ်လၢပဒိးန့ၢ်ယွၤအတၢ်မၤလိာ်အလီၢ်တအိၣ်လၢၤဘၣ်, ခရံာ်သံလၢပဂီၢ်လံန့ၣ်လီၤ. ကဟဲဒ်သိးခရံာ်ဖိအသိး, ဒီးအဝဲဟဲတ့ၢ်လံဘၣ်ဆၣ်ကဆူၣ်ထီၣ်န့ၢ်အလီၢ်န့ၣ်, တၢ်ဝဲအံၤကမၤအသး, တၢ်ဂ့ၢ်လွံၢ်ခါတခါန့ၣ် ကဒုးအိၣ်ထီၣ်တၢ်ဒူတၢ်ဃိၤအဂီၢ်, 14 န့ၣ်တဲဒၣ်, လီၣ်ဖျါ 13:14 န့ၣ်, ဒီးမ့ၢ်တၢ်ပနီၣ်လီၤလးလၢတၢ်ဟ့ၣ်အမၤဝဲလၢတၢ်ဒူတၢ်ဃိၤအမဲာ်ညါအဃိဒီး လီန့ၢ်ပှၤအိၣ်ဝဲလၢဟီၣ်ခိၣ်ချၢဒီးမၤလိာ်ပှၤအိၣ်လၢဟီၣ်ခိၣ်ချၢ, ဒ်သိးအကတ့တၢ်ဒူတၢ်ဃိၤလၢအဘၣ်တၢ်ကျီလၢနးဒီးမူဝဲဒုဒုန့ၣ်အဂီၢ်လီၤ. ကတ့တၢ်ဒူတၢ်ဃိၤလၢအဘၣ်တၢ်ကျီဒီးမူဝဲဒုဒုန့ၣ်အဂီၢ်, အမဲရကၤန့ၣ်မ့ၢ်တၢ်အဂီၢ်ဝဲန့ၣ်န့ၣ်လီၤ. ဒီးတဲဒၣ်, တၢ်ဟ့ၣ်လီၤအီၤဒ်သိးအကဟ့ၣ်လီၤတၢ်ဒူတၢ်ဃိၤအဂီၢ်န့ၣ် လၢအသးသမူ ဒ်သိးတၢ်ဒူတၢ်ဃိၤအဂီၢ်န့ၣ် ကကတိၤတၢ်စ့ၢ်ကီး ဒီးမၤဒ်သိးတၢ်ကမၤသံပှၤလၢအတဘူၣ်ထီၣ်ဘါထီၣ်တၢ်ဒုးတၢ်ယၤအဂီၢ်ဘၣ်ခဲလၢာ်န့ၣ်လီၤ. ပမၢန့ၢ်ဆူၣ်ပှၤ ကမၤသံတုၤလၢတၢ်မၤသံဒၣ်လဲာ်န့ၣ်လီၤ. ခဲအံၤကဟဲသး ကလဲၣ်န့ၣ် ပှၤမ့ၢ်ကွၢ်လီၤတံၢ်လီၤဆဲးန့ၣ် ဟဲပသ့ၣ်ညါကျဲအံၤဒါလီၤအသးလံလီၤ. တၢ်မၢန့ၢ်ဆူၣ်ဝဲ ဟဲခီဖျိလၢ UN လီၤ. ဒီးပှၤသုးခိၣ်ဖိဒၣ်လဲာ် ပှၤဘါသီခါဒၣ်လဲာ် Islam ဒၣ်လဲာ် မၤပိာ်ထွဲလၢာ်စီန့ၣ်လီၤ. Hindu မၤပိာ်ထွဲလၢာ်စီန့ၣ်လီၤ. ဒီးအမဲရကၤအတၢ်နဲၣ်လီၤဝဲအံၤန့ၣ် ဟဲခီဖျိလၢ အမဲရကၤတၢ်နဲၣ်လီၤဝဲအံၤန့ၣ် ဟဲခီဖျိလၢ အန့ၣ် UN အဃိ ပှၤပိာ်ထွဲခံလၢာ်စီန့ၣ်လီၤ. ကဒုးအိၣ်ထီၣ်တၢ်ဒုးတၢ်ယၤအဂီၢ်, တၢ်ဒုးတၢ်ယၤလၢအခီၣ်ထံးတဒု papacy သူဝဲတၢ်ပၢတၢ်ပြးအစိကမီၤ, ဒ်သိးကထုးထီၣ်တၢ်သိၣ်တၢ်သီလၢတၢ်ဘူၣ်တၢ်ဘါတကပၤ, ဒီးတၢ်စူၢ်တၢ်နာ်ဒ်သိးပှၤကမၤပိာ်ထွဲအဂီၢ်န့ၣ်လီၤ. အဃိတၢ်စိတၢ်ကမီၤလၢတၢ်ဒုးတၢ်ယၤအဂီၢ်တဒုအံၤန့ၣ် ကသူဝဲန့ၣ် မ့ၢ်တၢ်တခါဃီန့ၣ်လီၤ. အဝဲအံၤမ့ၢ်တၢ်ကတိၤလၢအစံးဝဲဒၣ်လၢ ကကတိၤတၢ်ဒ်ပယိၤအသိးန့ၣ်လၢဟီၣ်ခိၣ် လၢထီၣ်ပှဲၤထီၣ်ဝဲဒၣ်ခါခဲအံၤန့ၣ်လီၤ. ပထံၣ်ဘၣ်လၢ စီၤပၤဟ့ရိာ်အစိၤန့ၣ်, လၢစီၤဝံအ့လံယၤအစိၤန့ၣ်, ပထံၣ်ဘၣ် ဖဲသဲမုၣ် အံၣ်စဘ့လး တၢ်အိၣ်ဖှိၣ် ဒိၣ်လၢမ့ၢ်တၢ်အိၣ်ဖှိၣ် သူဝဲဒၣ် အဝၤစီၤအၤဟၣ် အစိကမီၤ, ဒီးမၤအၢမၤသီမၤသံမၤဝီပှၤယူဒၤဖိ ပှၤခရံာ်ဖိသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်လၢ အတဘါတၢ်ဂီၤသ့ၣ်တဖၣ် ဒီးစီၤအ့လံယၤဘၣ်စံၣ်ဖျိးဝဲန့ၣ်လီၤ. လၢခံကဒီးစီၤယိၤဟၣ်အစိၤန့ၣ် အန့ၣ် တၢ်အိၣ်ဖှိၣ်လၢမ့ၢ်ဝဲဒၣ် စီၤပၤဟ့ရိာ် အမါနီၢ်ဟ့ရိဒံ တၢ်အိၣ်ဖှိၣ်ဃဲသဲမုၣ် အဝဲဒၣ်မၤဃဲသဲမုၣ်အသး အဝၤအိၣ် လဲၤအဲၣ် အဝၤအကၠီ ဒီးတုၤမ့ၢ်စီၤပၤ စီၤယိၤဟၣ်တဲလဲၤတဲတၢ်ဂ့ၢ်ဝဲန့ၣ် တဘၣ်ဘၣ်န့ၣ်ဒီး အဝဲဒၣ်ကူၣ်ထီၣ်ဝဲဒၣ်ကမၤသံဝဲဒၣ်စီၤယိၤဟၣ်ဒီးမၤသံဝဲဒၣ်လီၤ. အဃိစီၤယိၤဟၣ်ဘၣ်တၢ်မၤသံအီၤမတၤလၢ တၢ်အိၣ်ဖှိၣ်ဒီး ထံကီၢ် ပိာ်မုၣ်ဒီး အဝၤတၢ်စိတၢ်ကမီၤ, တၢ်အိၣ်ဖှိၣ်ဒီးထံကီၢ်တၢ်စိတၢ်ကမီၤဃါဃုာ်အသးအဃိန့ၣ် စီၤယိၤဟၣ်သံလီၤ. လၢပစိၤခဲအံၤစ့ၢ်ကီး တုၤမ့ၢ်တၢ်အိၣ်ဖှိၣ် ဒီးထံကီၢ်တၢ်စိတၢ်ကမီၤဖီၣ်လီၤအစုန့ၣ်ဒီး ပကဘၣ်တၢ်မၤနးမၤဖှီၣ်ပှၤလီၤ. အခဲအံၤပထံၣ်ဘၣ် ပပၢ်ကဟဲန့ၣ်တဟဲဒံးဘၣ်. ဘၣ်ဆၣ်ဟဲခီဖျိလၢထံကီၢ်တၢ်စိတၢ်ကမီၤသ့ၣ်တဖၣ်, ဒီးကဟဲခီဖျိလၢ UN ကီၢ်စၢဖှိၣ်ဝံၤလီၢ်ခံ, ပထံၣ်ဘၣ် လံာ်ဒၤနံးယ့လး လၢဖျါအဆၢဒိၣ် 17 ကတိၤတၢ်ဘၣ်ဃးဒီးစီၤပၤ နွံဂၤအိၣ်ဝဲလီၤ. ယဲၢ်ဂၤလီၤတဲာ်ကွံာ်လံ, ဃုဂၤတဂၤတဟဲဒံးဘၣ်, နွံဂၤတဂၤတဟဲဒံးဘၣ်, ယဲၢ်ဂၤလီၤတဲာ်ကွံာ်လံ ဃုဂၤတဂၤအိၣ်ဝဲလီၤ, ကီၢ်အမဲရကၤအိၣ်ဝဲလီၤ. နွံဂၤတဂၤတဟဲဒံးဘၣ်, အဃိန့ၣ် UN တပၢတၢ်ဒံးဘၣ်, တုၤမ့ၢ်ဟဲဒီးကအိၣ်ဝဲတစိၢ်ဖိလီၤ. ဒီးတၢ်ဒုးတၢ်ယၤလၢ အဘၣ်တၢ်ကျီအီၤ ဘူးကသ့တ့ၢ်ဒီးဘျါက့ၤဒုဒုန့ၣ် မ့ၢ်ဝဲဒၣ် ဃိးဂၤတဂၤ ဒီးအိၣ်လၢနွံဂၤကျါလီၤ. အဃိန့ၣ် အဝဲဒၣ်ကက့ၤပၢတၢ်လၢ UN လီၢ်ပစိာ်ဖီခိၣ်န့ၣ်, တၢ်ဝဲအံၤန့ၣ် ပတဆိကမိၣ်ထံဘၣ်. ပပၢ်ခဲအံၤန့ၣ် အဝဲဒၣ် နဲၣ်လီၤတၢ် climate change, global warming, world peace န့ၣ် ပပၢ် agenda ခဲလၢာ်လီၤ. ဒီးနဲၣ်လီၤဝဲဒၣ်ဒီး UN ဆီၣ်ထွဲခဲလၢာ်လီၤ. ဒီး UN ဆီၣ်ထွဲအဃိန့ၣ် ထံကီၢ်ကိးဘ့ၣ်ဒဲးန့ၣ် ဆီၣ်ထွဲစ့ၢ်ကီး ဘၣ်လဲၣ်သးလီဝဲဒၣ် တၢ်ဃူတၢ်ဖိး တၢ်အိၣ်မုာ်အိၣ်ခုၣ် ဒုးတၢ်တပီဘူးလၢၤဘၣ်. ဘၣ်လဲၣ်တၢ်ဆၢကတီၢ်ခဲအံၤန့ၣ် ဒုးတၢ်န့ၣ် သံလဲၤလဲၤလီၤ. တမ့ၢ်ထဲလၢပှၤလၢနခးဆိအဃိနကနၢၤတၢ်တမ့ၢ်ဘၣ်. ပှၤခးက့ၤနၤစ့ၢ်ကီး. ဒီးခဲပှၤမၤဝဲဒၣ် Star War န့ၣ် နခးန့ၣ်တလီၤတဲာ်နဆါပှၤကိာ်ပူၤဘၣ်. ပှၤမၤပိာ်ဖးလၢကျဲပတီၢ်လီၤ. အဃိပှၤပျံၤလီၤပသးအါမံၤအဃိ တၢ်ဒုးတၢ်ယၤကကဲထီၣ် နၢ်ဟူတၢ်ဒုးသုးကစီၣ် Korea, North Korea တဲသးကမၤက အမဲရကၤတၢ်ကဘှီ လီၤမၢ်. ဒီးခဲအံၤပထံၣ်ဘၣ် Taiwan ဒီး China ဒီးအမဲရကၤ ကမၤဝဲဒၣ် ဒီးခဲအံၤန့ၣ် တၢ်ကလီၤမၢ်တကဲ အန့ၣ်ပျံၤထီၣ်အသးကဒဲကဒဲလီၤ. ဘၣ်ဆၣ် လၢတၢ်တပာ်သူၣ်ပာ်သးပူၤ တၢ်ပလီၢ်သူၣ်ပလီၢ်သးပူၤန့ၣ် စုကမၣ်ခီၣ်ကမၣ် ကစံၣ်ကမၣ်တၢ်ကမၣ်တကအိၣ်ဝဲဒၣ်ဘၣ် ဒီးတၢ်ဒုးတၢ်ကဲထီၣ်ဘၣ်ဖုး သနာ်က့န့ၣ်ဒီး အဝဲသ့ၣ်ကဃုဝဲဒၣ်ကျဲလၢအဂ့ၤကတၢၢ်. အဃိ ပပာ် agenda ဝဲအံၤန့ၣ် world peace, global warming ကဲထီၣ်တသ့ဘၣ်. အဃိလၢကစၢ်ယွၤတဲဝဲဒၣ် ဖဲပှၤကညီကစံး တၢ်ဃူတၢ်ဖိး တၢ်မုာ်တၢ်ခုၣ် သုးကလၢ်န့ၣ် တၢ်တၢထီၣ်တၢလီၤ ဒီးတၢ်ဒုးတၢ်ယၤကအိၣ်ထီၣ်ဝဲဒၣ်. အဃိကဲထီၣ်တသ့ဘၣ်သနာ်က့ အဝဲမၤဝဲဒၣ် ဒီးပှၤခဲလၢာ်အဲၣ်ဒိး တအဲၣ်ဒိးတၢ်ဒုးတၢ် တၢ်ဘူၣ်တၢ်ဘါသ့ၣ်တဖၣ် ဖီၣ်လီၤအစုဒီးထံကီၢ်ပဒိၣ်ပပှၢ်သ့ၣ်တဖၣ်, ပှၤမုၢ်နံၤနွံဖိခိၣ်နၢ်သ့ၣ်တဖၣ်ဒၣ်လဲာ် လၢကယီၢ်ကဒါ အစုယီၢ်ခီၣ်ယီၢ်လၢပှၤကျါစ့ၢ်ကီး လၢအိၣ်ဖှိၣ်လၢပှၤကျါဒီးမၤသကိးတၢ် သ့ၣ်ညါဝဲ ပှၤခရံာ်ဖိအါဂၤ လၢတီဒီးယွၤသ့ၣ်တဖၣ်န့ၣ် ထံၣ်ဝဲဒၣ်တၢ်ကမၣ်သ့ၣ်တဖၣ်န့ၣ်ဒီး တမၤဃုာ်တၢ်ဘၣ်အခါ ပှၤခရံာ်ဖိ 890 န့ၣ် လဲၤမၤသကိးတၢ် ဒ်သိးဟီၣ်ခိၣ်လၢတၢ်ဃူတၢ်ဖိးကအိၣ် တမံၤယိပသ့ၣ်ညါ တၢ်ဝဲအံၤကဘၣ်မၤအသး ဒ်လံာ်စီဆှံတဲအသိးလီၤ. တၢ်ဝဲအံၤန့ၣ် ကမၤအသးလၢကီၢ်အမဲရကၤ Protestant တဖၣ် ဖီၣ်လီၤစုဒီး Catholic ဒ်သိးကန့ၢ်ဘၣ်တၢ်စိတၢ်ကမီၤလၢပဒိၣ်ပပှၢ်အအိၣ်န့ၣ်လီၤ. ဒီးလၢထံကီၢ်အပူၤ တၢ်အၢတၢ်သီ တၢ်ဟးဂူာ်ဟးဂီၤလၢန့ဆၢၣ် ကလံၤမုၢ်လီၤ ဟီၣ်ခိၣ်ဟူးဝး အဃိပှၤအါဂၤ ကတူၢ်လိာ်ဝဲဒၣ် အမဲရကၤ ကဘၣ်ပီၢ်ယၢ်လီၤက့ၤအသးမး, ဒီးမ့ၢ်ဟဲက့ၤဆူကစၢ်အအိၣ်မး, မ့ၢ်တိၢ်န့ၢ်က့ၤယွၤအတၢ်မၤလိာ်မး, တၢ်သ့ၣ်တဖၣ်ကဆိတ့ၢ်လီၤ. တၢ်ဆူးတၢ်ဆါလၢကဲထီၣ်အသးသ့ၣ်တဖၣ်, တၢ်ဒုးတၢ်ယၤကဲထီၣ်, တၢ်သးဝံၣ်လီၤလၢကဲထီၣ်သ့ၣ်တဖၣ်, တၢ်ဒုးတၢ်ယၤလၢကဲ, တၢ်ကထူၣ်ဘၣ်လီၤလၢကဲထီၣ်သ့ၣ်တဖၣ်, တၢ်တမုာ်တပၢၤဘၣ်သ့ၣ်တဖၣ်, natural disaster သ့ၣ်တဖၣ်လၢကဲထီၣ်သးသ့ၣ်တဖၣ်န့ၣ် အဝဲသ့ၣ်ကတဲယၤလဲၣ်, ပမ့ၢ်ဟဲက့ၤဆူယွၤအအိၣ်မး, ဒီးကစၢ်လၢကီၢ်အမဲရကၤဒီးထံကီၢ် ဟီၣ်ခိၣ်ချၢဒီဘ့ၣ်ညါကပီၢ်လီၤခံန့ၣ်, ဒီးတၢ်ဟဲက့ၤဆူယွၤအအိၣ်န့ၣ် ဘၣ်အိၣ်ဘှံးလၢယွၤအမုၢ်ဝံၤန့ၣ်, ဒီးအဝဲသ့ၣ်အဂီၢ်န့ၣ် ကစၢ်အမုၢ်နံၤန့ၣ်မ့ၢ်ဝဲဒၣ်မုၢ်ခီၣ်ထံးနံၤလီၤ. ဘၣ်ဆၣ်ယွၤအမုၢ်နံၤမ့ၢ်ဝဲဒၣ်မုၢ်နွံနံၤတနံၤ, ဘၣ်ဆၣ်အဝဲသ့ၣ်အကစၢ်အမုၢ်နံၤန့ၣ် မ့ၢ်ဝဲဒၣ်မုၢ်ခီၣ်ထံးနံၤလီၤ. အဃိတၢ်ဝဲအံၤမ့ၢ်ဝဲဒၣ်တၢ်လၢ ကမၤအသးဒီး ပမ့ၢ်တပလီၢ်ပသးဘၣ်ဒီး ပကယီၢ်လၢအဝဲသ့ၣ်အကျါဒီး ပကမၤပိာ်ထွဲဝဲသ့ၣ်အခံသ့ဝဲဒၣ်န့ၣ် အခဲအံၤပှၤယီၢ်အါဒံအါဂၤလံခဲအံၤန့ၣ်, ဒီးပကယီၢ်ဘၣ်ဖုး, အဃိဒ်တၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤအါထီၣ်အဃိန့ၣ် အမဲရကၤဖိတဖၣ် ကဃုထၢထီၣ်တၢ်လၢ ကမၤဂ့ၤထီၣ်တၢ်ဘူၣ်တၢ်ဘါတၢ်သိၣ်တၢ်သီဒီး ဒ်သိးဟဲက့ၤကဒါဆူယွၤအအိၣ်န့ၣ်လီၤ. ဒီးတုၤတၢ်သိၣ်တၢ်သီအံၤဟးထီၣ်တဘျီန့ၣ် တၢ်ဘူၣ်တၢ်ဘါတၢ်သဘျ့ကဘၣ်တၢ်မၤဆူၣ်မၤစိးအီၤ, ဒီးပှၤကိးဂၤဒဲးကဘၣ်တၢ်မၤဒ်တၢ်ဘူၣ်တၢ်ဘါတၢ်သိၣ်တၢ်သီအသိးန့ၣ်လီၤ. တၢ်ဂ့ၢ်ယဲၢ်ခါတခါ, ဟ့ၣ်လီၤအကလုၢ်လၢပှၤကဘၣ်တူၢ်လိာ်တၢ်ဒူတၢ်ဃိၤအတၢ်ပနီၣ် မ့ၢ်တတူၢ်လိာ်ဘၣ်ဒီး ဖီၣ်စၢၤမၤသံလီၤ. 16 န့ၣ်, ဒီးမၢန့ၢ်ပှၤခဲလၢာ်ဒီးဒိၣ်ဒီးဆံး, ဒီးပှၤထူးတီၤ, ဒီးပှၤဖှီၣ်ယာ်, ဒီးပှၤသဘျ့, ဒီးပှၤကဲကုၢ်, ဒီးပှၤသ့ၣ်တဖၣ်လၢအစုထွဲလိာ်မ့ၢ်ဂ့ၤ, လၢအမဲာ်တူၢ်ခိၣ်မ့ၢ်ဂ့ၤ, ကဒိးတၢ်နီတမံၤ, ဒီးဒ်သိးပှၤလၢတၢ်ဒူတၢ်ဃိၤတၢ်ပနီၣ်မ့ၢ်ဂ့ၤ, အမံၤမ့ၢ်ဂ့ၤ, အမံၤတၢ်ဂ့ၢ်မ့ၢ်ဂ့ၤ တအိၣ်ဘၣ်ဒီး အပှ့ၤတၢ်ဆါတၢ်သုတသ့တဂ့ၤန့ၣ်လီၤ. ဟ့ၣ်လီၤတၢ်ကလုၢ်လၢပှၤကဘၣ်တၢ်တူၢ်လိာ်တၢ်ဒူတၢ်ဃိၤ တၢ်ပနီၣ်တၢ်ကတိၤဝဲအံၤ ခီပညီန့ၣ်မ့ၢ် တုၤအမဲရကၤကဲထီၣ် တၢ်ဒူတၢ်ဃိၤအဂီၢ်တဘျီန့ၣ် အဝဲကဒုးအိၣ်ထီၣ်တၢ်သိၣ်တၢ်သီ လၢပှၤကဘၣ်တူၢ်လိာ် တၢ်ဒူတၢ်ဃိၤတၢ်ပနီၣ် ခီဖျိထုးထီၣ်တၢ်သိၣ်တၢ်သီဒီးဟ့ၣ်လီၤတၢ်ကလုၢ်လၢ ပှၤကဘၣ်မၤအီၤ, ပှၤလၢတတူၢ်လိာ် တၢ်ဒူတၢ်ဃိၤတၢ်ပနီၣ်တဖၣ်ကဘၣ်တၢ်မၤဃံးအီၤ ခီဖျိတၢ်လဲၤတၢ်ကၤ, တၢ်လဲၤတၢ်ကၤ, တၢ်ပှ့ၤတၢ်ဆါလီၤဖျါဆၢဒိၣ် 13 န့ၣ်လီၤ. ဒီးလၢခံတုၤလီၤလၢတၢ်ဖီၣ်ဆၢဒီးတၢ်မၤသံမၤဝီန့ၣ်လီၤ. တၢ်လဲၤတၢ်ကၤ, ပတလဲၤတၢ်ကၤတနၤဘၣ်. ခဲအံၤပထံၣ်ဘၣ်ကီၢ်ပယီၤ ပှၤတလဲၤတၢ်ကၤဒီးအီၤဘၣ်သနာ်က့, Russia လဲၤတၢ်ကၤဒီး တရူးလဲၤတၢ်ကၤဒီးအီၤဒံး. ဘၣ်ဆၣ်ဖဲန့ၣ်န့ၣ် တၢ်ကမၤအသးဒ်လဲၣ်ပသ့ၣ်ညါဘၣ်. ဘၣ်ဆၣ်န့ၣ်က့ပသ့ၣ်ညါလီၤ. တၢ်လီၢ်ဃိန့ၣ်အိၣ်ဒၣ်တၢ်လီၤ. ကဲကွၢ်အံၤ, လၢတၢ်ကဲထီၣ်အသးလၢပျၢၤတဖၣ် ယွၤအိၣ်ဒီးပှၤဂီၢ်မုၢ် လၢဆၢထၢၣ်ဒူဒူ, လၢတၢ်စူၢ်တၢ်နာ်တၢ်မ့ၢ်တၢ်တီအပူၤလီၤ. တၢ်ကဲထီၣ်သးလၢပျၢၤတဖၣ် ယွၤအိၣ်ဒီးပှၤဂီၢ်မုၢ် ဆၢထၢၣ်သံပူၤလီၤ. တူၢ်ကဲလီၤ. ဟ့ၣ်လီၤသးတကဲဘၣ်. John Hus Jerome သးဝံၣ်တၢ်ဖဲလၢပှၤဆူးကဲၤလၢမ့ၣ်အူခါလီၤ. စီၤဒၤနံးယ့လး, စီၤၡဒြး, စီၤမ့ၡး, စီၤအဘ့းနကိၣ် သံပူၤလီၤ. ပကစၢ်ကမၤစၢၤပှၤလီၤ. မ့ၢ်တမၤစၢၤဘၣ်န့ၣ် ပတဘၣ်တၢ်ကွၢ်ဒူဒူလီၤ. ပှၤလၢပျၢၤသ့ၣ်တဖၣ်ဆၢထၢၣ်ဒူဒူလီၤ. ဆၢထၢၣ်ပဆၢထၢၣ်စ့ၢ်ကီး ပှၤကိးဝဲဒ်န့ၣ်အါဂၤ. မ်ကမ့ၢ်ဒၣ်ဝဲနၤဒီးယၤတက့ၢ်. ဒီးလၢဟီၣ်ခိၣ်အစိကတၢၢ်အဆၢကတီၢ်စ့ၢ်ကီး ယွၤအိၣ်စ့ၢ်ကီးဒီး မုၣ်ဒီးခွါလၢတီဒီးအီၤ, ဒီးဆၢထၢၣ်လၢတၢ်မ့ၢ်တၢ်တီအဂီၢ်န့ၣ်, မ့ၢ်နအဲၣ်ဒိးမ့ၢ်ပှၤတဂၤလၢ ပှၤသ့ၣ်တဖၣ်န့ၣ်အကျါစ့ၢ်ကီးဧါ. ကီးဒိဖဲအံၤနီၤ စီၤဒၤနံးယ့လး တဲဘၣ်စီၤပၤတၢ်မံမီၢ် လၢတၢ်ဂီၤထူ, တၢ်ဂီၤခိၣ်သၣ်ဃံထူ, တၢ်နါပှၢ်စ့, ဒီးယိၣ်ဒ့တိၢ်ဘီ, အခီၣ်ဒုးလၢအမ့ၢ်ထး ဒီးအခီၣ်လာ်လၢအမ့ၢ်ထးကဘ့ၣ်ခါဃုာ်လိာ်သး, နဲဒၣ်စီၤပၤအီၤန့ၣ်မ့ၢ်ခိၣ်ထူလီၤ. စီၤပၤတအဲၣ်ဒိးကဲခိၣ်ထူဘၣ်, စီၤပၤအဲၣ်ဒိးကဲတၢ်ဂီၤဒီဒုညါထူလၢ တၢ်ဂီၤဒီဒုညါအဖီခိၣ်လီၤ. အဃိစီၤပၤတ့ထီၣ်တၢ်ဂီၤတဒုဒီးထူလဲလဲလီၤ. ထူလဲလဲလီၤ. မ်ပှၤဘါထီၣ်, ခီန့ၣ်ပှၤဘါထီၣ်ယၤ, ယကပၢတၢ်လီၤစိၤန့ၣ် စီၤပၤနဘူၤခၣ်နံစၢ်, ဒၤနံးယ့လးအဆၢဒိၣ် 3 ဆၢဖိ 4 န့ၣ်, တ့ထီၣ်တၢ်ဂီၤဝံၤလီၢ်ခံ ပှၤကိးတၢ်ဖိကိးပသူထီၣ် လၢပှၤဂီၢ်မုၢ်တဖၣ်, ပှၤကလုာ်တဖၣ်ဒီးပှၤကတိၤတၢ်ကျိာ်ကလုာ်ကလုာ်သ့ၣ်တဖၣ်ဧၢ, တၢ်မၤလိာ်သု ဖဲအကတီၢ်လၢသုနၢ်ဟူကွဲၤပံတနၢ်ဒီးသီတူၢ်တြီၢ်တြီၢ်တူခံဘိတမံၤ, ဒီးကယဲၢ်တၢ်သံချံအသီၣ်ဒီး သုဘၣ်ထိၣ်တွံၢ်လီၤသုသး, တီလီၤသု, ဘါထီၣ်တၢ်ဂီၤထူလၢစီၤပၤနဘူၤခၣ်နံစၢ်ပာ်ထီၣ်ဝဲန့ၣ်လီၤ. ဒီးဖဲဒၣ်ပှၤလၢအတထိၣ်တွံၢ်လီၤအသးဒီးတဘါဘၣ်ဝဲတဂၤလၢ်လၢ်န့ၣ်, တၢ်ကတ့ၢ်လီၤကွံာ်အီၤလၢမ့ၣ်အူကဲထီၣ်အဖးကပူၤန့ၣ်တကီၢ်ခါန့ၣ်လီၤ. တၢ်တဲပျံၤတၢ်မၤပျံၤဝဲဒၣ်, တၢ်ကမၤသံအီၤလီၤခီမ့ၢ်န့ၣ်, သးစၢ်သၢဂၤ, စီၤဒၤနံးယ့လးဖဲန့ၣ်အိၣ်ဖဲလဲၣ်, ယတတဲဘၣ်သနာ်က့ ယဲယနၢ်ပၢၢ်လၢစီၤဒၤနံးယ့လးအိၣ်လၢစီၤပၤကပၤလီၤ. အဝဲဒၣ်ကဲပှၤလၢအ translate, ပှၤလၢအတဲကျိာ်က့ၤ စီၤပၤတၢ်မံမီၢ်ဒီး အဝဲဒၣ်အိၣ်လၢစီၤပၤကပၤဒီး လၢပှၤကဘၣ်ဘါထီၣ်တၢ်ကျါဝဲတပာ်ဘၣ်. ဖဲန့ၣ် ပသးစၢ်သၢဂၤ, ပဒိၣ်သၢဂၤ, ပာ်လၢပှၤကျါလီၤ. စီၤၡဒြး, စီၤမ့ၡး, စီၤအဘ့းနကိၣ်, တဘါဘၣ်. ပှၤထွံၣ်လၢတဘါဘၣ်ဒီး တစူးလီၤ, ပှၤဃၣ်ဃၢၤသကူးလီၤသးခဲလၢာ် အဝဲဒၣ်တမၤဘၣ်အဃိ ပှၤတၢၢ်အီၤလၢစီၤပၤ, စီၤပၤသးထီၣ်တၢ်လီၤ. ပှၤကဘၣ်ဘါဒီးယၤခဲလၢာ်, ယကကဲစီၤပၤတစိၤဒၣ်ယသးသမူ, ဒီးယတစိၤဒၣ်ယကီၢ်အံၤန့ၣ်ကကဲထီၣ်, ကပၢဟီၣ်ခိၣ်ဒီဘ့ၣ်ညါ, ဟီၣ်ခိၣ်စိၤစိၤတကတၢၢ်လၢၤဘၣ်န့ၣ်လီၤ. ဒီးစီၤပၤဟ့ၣ်အီၤတၢ်စိတၢ်ကမီၤ, တၢ်ခွဲးယာ်တဘျီဒီး choice လၢကဃုထၢဝဲဒၣ်. ဟ့ၣ်စဲးစီၤပၤတဲဒီး ဖဲကတီၢ်လၢသုနၢ်ဟူကွဲၤပံတနၢ်ဒီးသီတူၢ်တြီၢ်တြီၢ်တူခံဘိတမံၤဒီး ကယဲၢ်တၢ်သံချံအသီၣ်, ဒီးသုဘၣ်ထိၣ်တွံၢ်လီၤသုသး, ဒီးဘါထီၣ်တၢ်ဂီၤထူလၢစီၤပၤနဘူၤခၣ်နံစၢ်ပာ်ထီၣ်ဝဲန့ၣ်လီၤ. မ့မ့ၢ်သုမ့ၢ်တဘါဘၣ်ဒီး, သုကဘၣ်တၢ်တ့ၢ်လီၤကွံာ်သု ဆူမ့ၣ်အူကဲအဖးကပူၤတကီၢ်ခါန့ၣ်လီၤ. တၢ်မၤတဲပျံၤဝဲ, မ့ၢ်ကတဲလဲၣ်, တၢ်ဒူတၢ်ဃိၤအဂီၢ်န့ၣ် ကမၢန့ၢ်ဆူၣ်ပှၤ, ပှၤဘါထီၣ်တၢ်ဒူတၢ်ဃိၤလၢခီၣ်ထံးတဒု, တုၤဒၣ်လဲာ်တပှ့ၤတၢ်တဆါဘၣ်ဒီးကမၤသံဝဲ, အံၤ တၢ်လၢအကဲထီၣ်တ့ၢ်အသးလၢစီၤဒၤနံးယ့လးအစိၤန့ၣ်, စီၤပၤဟ့ၣ်အီၤတၢ်, သုမ့ၢ်တဘါဘၣ်ဒီး, တ့ၢ်လီၤသုဆူမ့ၣ်အူကဲထီၣ်ဖးကပူၤ ကီၢ်ခါလီၤ. ဒီးကစၢ်လၢ မၤပူၤဖျဲးသုလၢယစုပူၤန့ၣ်မ့ၢ်မတၤတဂၤလဲၣ်, စီၤပၤနဘူၤခၣ်နံစၢ်နာ်လီၤသးတဖၣ်ညါလီၤ. ဘၣ်ဆၣ်စီၤၡဒြး စီၤမ့ၡး စီၤအဘ့းနကိၣ် တဲဆၢအီၤဒ်လဲၣ်. စီၤၡဒြး စီၤမ့ၡး စီၤအဘ့းနကိၣ် ကတိၤစံးဆၢစီၤပၤနဘူၤခၣ်နံစၢ်, ဒီးစံးဝဲဒၣ်, ပစံးဆၢတၢ်လၢတၢ်တမံၤအဂ့ၢ်အလီၢ်တအိၣ်ဘၣ်န့ၣ်, ပကွၢ်ပကစၢ်လၢပမၤတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူကဲဖးကပူၤသ့ဝဲဒၣ်န့ၣ်, နာ်ဝဲဒၣ်လၢယွၤမၤပူၤဖျဲးသ့လီၤ. ဒီးကမၤပူၤဖျဲးပှၤလၢနစုပူၤလီၤ စီၤပၤဧၢ တဲဒၣ်. မ့တမ့ၢ်ဘၣ်ဒ်န့ၣ်ဒီး သ့ၣ်ညါနဲစီၤပၤဧၢလၢ ပတမၤဘၣ်နကစၢ်အတၢ်ဘၣ်. အဃိန့ၣ် ပကစၢ်ယွၤမ့ၢ်တမၤပူၤဖျဲးဘၣ် မ့ၢ်ပျဲပသံန့ၣ် ပကသံလီၤ. ပတဘါနကစၢ်တၢ်, ပတမၤကမၣ်ယွၤဘၣ်. ဒီးပတဘါဘၣ်နတၢ်ဂီၤထူလၢနပာ်ထီၣ်အီၤန့ၣ်ဘၣ်. ဒီးဖဲအံၤ ပတ့ၢ်လီၤဆူမ့ၣ်အူလီၤ. တ့ၢ်လီၤသၢဂၤ ဖျါဖဲအံၤ ပဟးလွံၢ်ဂၤလီၤ. ဒီးစီၤပၤကိးထီၣ်ဝဲသ့ၣ်တဖၣ် ဟးက့ၤထီၣ်ကဒါလီၤ. ဘၣ်မနုၤ ပှၤဧ့ၤဘြံၤဖိသ့ၣ်တဖၣ်အံၤန့ၣ် မၤလိကစၢ်ကလုၢ်ကထါ လၢအိၣ်လၢယရူၤၡလ့ၣ်လံ, ဒီးအဝဲသ့ၣ်တဖၣ် ဖးလိဘၣ်ဝဲ မၤလိဘၣ်ဝဲ စီၤယၡါယၤအတၢ်ကွဲး, ဖဲလံာ်ယၡါယၤအဆၢ 43 အဆၢဖိ 1 ဒီး 2 န့ၣ်တဲဒၣ်, ဒီးခဲကနံၣ်အံၤ ယွၤလၢအတ့လီၤနၤ ယၤကိာ်ဧၢ, ဒီးလၢန ဒီးမၤနၤအံၣ်စရ့လးဧၢ, ဆံးဒ်အံၤ ပျၢ်အပျံၤတၢ်တဂ့ၤ, အဂ့ၢ်ဒ်အံၤ, တဲဒၣ်, ယပှ့ၤက့ၤလံနၤလီၤ. ယကိးနၤလၢနမံၤလီၤ. နမ့ၢ်ယတၢ်လီၤ. တုၤနခီဂာ်ထံန့ၣ်ဒီး ယကအိၣ်ဒီးနၤ, ဒီးတုၤနခီဂာ်ထံမိၢ်ပှၢ်ဒီး ယကတလုၢ်ဘၢဘၣ်နၤဘၣ်. ဒီးတုၤနခီဂာ်မ့ၣ်အူဒီး မ့ၣ်အူတအီၣ်ဘၣ်နၤဘၣ်, ဒီးမ့ၢ်လၢ်တကိၢ်ဃံးကိၢ်ဃၢၤဘၣ်နၤဘၣ်. တၢ်အၢၣ်လီၤအဝဲအံၤန့ၣ် စီၤၡၤတၢ် စီၤမ့ၡၤ စီၤအဘ့းနကိၣ် နာ်ဝဲလၢကစၢ်ယွၤကမၤလၢထီၣ်ပှဲၤထီၣ်. ဘၣ်ဆၣ် မ့ၢ်တမၤလၢထီၣ်ပှဲၤထီၣ်သနာ်က့န့ၣ်ဒီး ပကတဲဘၣ်စၢၤပှၤလၢ ပတဘါနတၢ်ဂီၤ, မ့ၢ်ဘၣ်သံပကသံလီၤ ပတဘါနတၢ်ဂီၤဘၣ်, ပကဘါထဲယွၤတဂၤ. အဝဲမ့ၢ်ဒၣ်တၢ်ပာ်လီၤသးနီၢ်နီၢ် တၢ်စူၢ်တၢ်နာ်လၢအဂၢၢ်ကျၢၤန့ၣ်. အဃိ မုၢ်ဆါနံၤညါအံၤ ကစၢ်ခရံာ်ကိးပဝဲသ့ၣ်တဖၣ် ပကဆၢထၢၣ်လၢအဂီၢ်န့ၣ်. အဃိဒ်သိးပဆၢထၢၣ်လၢမုၢ်နံၤအကီ ခဲကနံၣ်န့ၣ် ခဲကနံၣ်အံၤ ပကဘၣ်မ့ၢ်ဝဲသ့ၣ်တဖၣ်လၢ အဆိးသီဘါထုကဖၣ် ဃုယွၤ, ဒီးတၢ်မ့ၢ်ဘၣ်ဒီး မၤပိာ်ထွဲအီၤ, တၢ်မ့ၢ်ကမၣ်ဒီးညိကွံာ်အီၤ, ဆၢကတီၢ်ခဲအံၤလီၤ. အဃိဆၢကတီၢ်ခဲအံၤမ့ၢ်ဆၢကတီၢ်လၢကစၢ်ခရံာ်အိၣ်လၢတၢ်လီၢ်စီဆှံကတၢၢ်အပူၤ, ဒီးပမ့ၢ်န့ၢ်ဘၣ်တၢ်စဲပနီၣ်ဃာ်လၢယွၤလံန့ၣ်ဒီး ကဆၢထၢၣ်ဒူဒူ လၢတၢ်မၤကွၢ်အဆၢကတီၢ် သ့ကဲဘူးန့ၣ်လီၤ. စီၤၡၤတၢ် စီၤမ့ၡၤ စီၤအဘ့းနကိၣ် န့ၢ်ဘၣ်တၢ်စဲပနီၣ်ဃာ်လၢယွၤလံအဃိ အဝဲသ့ၣ်သံဘူးလီၤ, တူၢ်ကဲလီၤ. စီၤဒၤနံးယ့လးစ့ၢ်ကီး န့ၢ်ဘၣ်တၢ်စဲပနီၣ်ဃာ်လၢယွၤလံအဃိ ဒီးပာ်ထူးတၢ်သးသီလၢပကဘၣ်ဘါထီၣ်ထဲ အနံၣ် 30 တီၢ်ပကဘၣ်ဘါထီၣ်ထဲတဂၤအီၤလီၤ. ဒီးအဝဲသ့ၣ်တဖၣ် ဆၢထၢၣ်ဒူဒူ ဆၢထၢၣ်ဒူဒူကဲဘူးန့ၣ်လီၤ. ဒ်သိးစ့ၢ်ကီး ပဆၢမုၢ်ဆါတနံၤ ပမ့ၢ်န့ၢ်ဘၣ်တၢ်စဲပနီၣ်ဃာ်လၢယွၤလံန့ၣ်ဒီး ပဆၢထၢၣ်ဘူးလီၤ, ပဆၢထၢၣ်ကဲလီၤ, ပသံဘူးလီၤ. အဃိဒ်သိးကန့ၢ်ဘၣ်ဒၣ်ဝဲန့ၣ် ပဘၣ်ဆီၣ်လီၤပသးခဲအံၤ, ပလံာ်စီဆှံစံးဒၣ်ဖဲ ပှၤအံၣ်စရ့လးဖိလၢပျၢၤန့ၣ် ဖဲလၢပှၤလုၢ်တၢ်အဒိၣ်လၢတၢ်လီၢ်စီဆှံကတၢၢ်အပူၤအခါန့ၣ် အဝဲသ့ၣ်တဖၣ် ဘၣ်ဆီၣ်လီၤအသး, ကလီဖိတၢ်ကတိၤဒၣ် afflict your soul တဲဒၣ်, ဆီၣ်လီၤအသး, ဆီၣ်လီၤအသး, တၢ်လၢပမၤညီနုၢ်မၤလၢာ်တဂ့ၤ, တၢ်လၢပအီၣ်သ့ၣ်တဖၣ်အီၣ်လၢာ်တဂ့ၤ, တၢ်လၢပကွၢ်သ့ၣ်တဖၣ်ကွၢ်လၢာ်, မၤတၢ်လၢဘၣ်ကစၢ်အသး. ပှၤအံၣ်စရ့လးဖိသ့ၣ်တဖၣ်ဖဲလၢ ပှၤလုၢ်တၢ်ဒိၣ်ဟးထီၣ်လၢတၢ်လုၢ်ဟံၣ်ပူၤဒီး အးလီၤဝဲဒၣ်တၢ်ဒဲးဘးလၢ မဲာ်တဲးလဲးဒၢအိၣ်တ့ၢ်လၢတၢ်ချၢတဒုန့ၣ်အခါန့ၣ် တသံဘၣ်. ပှၤလၢအဆီၣ်လီၤသးတဖၣ်တသံဘၣ်. ဘၣ်ဆၣ်ပှၤလၢတဆီၣ်လီၤသးဘၣ်သံခဲလၢာ်လီၤ. အဃိကစၢ်ခရံာ် ခဲအံၤအိၣ်လၢတၢ်လီၢ်စီဆှံကတၢၢ်ပူၤ မ့ၢ်တဆီၣ်လီၤသးခဲအံၤဘၣ်န့ၣ် ဖဲကစၢ်ခရံာ်ဟဲခဲန့ၣ် ပကွၢ်မဲာ်တဘူၣ်ဘၣ် ပကသံခဲလၢာ်လီၤ. အဃိဒ်သိးပကွၢ်မဲာ်ကဘူၣ်န့ၣ် ခဲအံၤပဘၣ်ဆီၣ်လီၤပသး တဲလီၤကျဲပတၢ်ကမၣ်, မၤဘၣ်က့ၤပတၢ်ကမၣ်ခဲလၢာ်စ့ၢ်ကီး ဒီးဟဲက့ၤဆူစီၤထံးမဲာ်ညါတက့ၢ်. ကစၢ်ခရံာ်စံးဒၣ်လဲာ်, ကစၢ်ခရံာ်ကိးက့ၤပှၤလၢပက့ၤကဒါဆူအအိၣ်န့ၣ် မ်ပက့ၤကဒါဆူအအိၣ်တက့ၢ်. ပမ့ၢ်နၢ်ဟူကလုၢ်ဒီး မ်ပကဟဲက့ၤကဒါဆူကစၢ်ခရံာ်အအိၣ်တက့ၢ်န့ၣ် မ့ၢ်ယတၢ်ဘိးဘၣ်သ့ၣ်ညါသု, ဒီးယတၢ်ဒုးပလီၢ်သုလၢဆၢကတီၢ်ခဲအံၤန့ၣ်. ဖဲတၢ်ဆၢကတီၢ်အိၣ်ဒံးအခါ, ဖဲခရံာ်အိၣ်ဒံးလၢတၢ်လီၢ်စီဆှံကတၢၢ်ပူၤဒံးအခါ, တချုးခရံာ်ဟးထီၣ်ဒံးဘၣ်န့ၣ် မ်ပကမၤဘၣ်လီၤက့ၤပသးဒီးခရံာ်တက့ၢ်. မ်ယွၤအဘျုးအဖှိၣ်လဲၤတၢ်ဒီးသုထီဘိတက့ၢ်နီၤ. ပကဃ့တၢ်ဆိၣ်ဂ့ၤနီၤ. ပၢ်သးဘိလၢမူခိၣ်ဧၢ, ပစံးဘျုးနၤ, နပာ်မူဝဲသ့ၣ်တဖၣ်အဃိ ပန့ၢ်ဘၣ်တၢ်ခွဲးယာ်လၢပကမၤလိကစၢ်အကလုၢ်ကထါန့ၣ်လီၤ. ဆၢကတီၢ်ခဲအံၤ ဆၢကတီၢ်လၢပကဘၣ်ဃုထၢလၢပကတီဒီးယွၤ တတီဒီးယွၤဘၣ်န့ၣ်. ဘၣ်ဆၣ်ဒ်သိးပတီဒီးယွၤကသ့ကဘူၣ်ကကဲအဂီၢ်န့ၣ် ပကဘၣ်န့ၢ်ဘၣ်တၢ်စဲပနီၣ်ဃာ်ပှၤလီၤ. အဃိဒ်သိးကဘၣ်တၢ်စဲပနီၣ်ဃာ် ပကဘၣ်ဆီၣ်လီၤပသးလီၤ. ဘှီက့ၤပတၢ်အိၣ်မူကျဲလီၤ. အဃိပၢ်ဧၢ, မၤစၢၤဘၣ်ဒ်သိးပကဆီၣ်လီၤပသး, ဟ့ၣ်ဘၣ်ပှၤတၢ်ဆီၣ်လီၤသး ဒီးဒ်သိးပကမၤဘၣ်လီၤက့ၤပသးဒီးနၤကသ့န့ၣ် မၤစၢၤပှၤတက့ၢ်. တၢ်ဘျုးဒိၣ်မးလၢနဒိကနၣ်တၢ်ဃ့လၢပဃ့ခဲလၢာ်အဃိလီၤ. ပဃ့ဒၣ်အံၤပဒိးသန့ၤသးလၢကစၢ်ဖိခွါယ့ၣ်ၡူးခရံာ်မံၤလီၤ. ပၢ်သးဘိစီဆှံလၢမူခိၣ်ယွၤပကစၢ်ဧၢ, အၤမ့ၣ်.